ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါဒုးဒီးဖဲတိလီၤကဒါဒီးပသးလံ, တဟါဒုးခဲတဲနဲၣ်ကဒါက့ၤဒီးဝဲဘၣ်ဃးတၢ်အဲၣ်အပူၤလၢမ့ၢ်တၢ်အဲၣ်စိနီၣ်ဂံၢ် 11 တကူနီၤ, ဒီးနီၣ်ဂံၢ် 11 တကူဒုးဒီးကလဲၤကမၤဒီးသးဒ်လဲၣ်န့ၣ်ဒီး ပဒိကနၣ်သကိးကွၢ်တထံၣ်နီၤ, ခဲဒုးဒီးပကလဲၤကဒါက့ၤဒီးလၢနီၣ်ဂံၢ် 11 တကူလီၤနီၤ. တုၤမ့ၢ်ဖဲလၢထးဒီးဘၣ်ခံဂၤန့ၣ်ဒုးဒီး အဝဲဒုး ပဝဲပှၤက့ၤမံဒီးပှၤကစၢ်လီၢ်ကစၢ်ကျဲလီၤဒုးဒီး ပဝဲပှၤမံတၢ်က့လီၤနီၤ. မ့မ့ၢ်လၢအဝဲသ့ၣ်ခံဂၤအံၤတခီဒုး အဝဲတၢ်ဆိကမိၣ်အိၣ်ဝဲဒၣ်ပှဲၤပူၤက့လီၤနီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ခံဂၤနီၤ အဝဲကူၣ်ထီၣ်ဖးလီၤဝဲဒၣ်ဒီး တၢ်ဂ့ၢ်န့ၣ် ကဘၣ်ဟဲဝဲဒၣ်အမျိုးမျိုးကလုာ်လုာ်လီၤ. ဘၣ်မနုၤအဃိလဲၣ် တၢ်လၢဘၣ်တခီဒုးဒီး အဝဲမ့ၢ်ပှၤတဂၤလၢအဝဲအဲၣ်ဝဲဒၣ်သၢထံၣ်မုၣ်ပှၢ်အမိၢ်န့ၣ်သုနီၤ. အမ့ၢ်ပှၤတဂၤလၢသူၣ်ကိၢ်သးဂီၤဒၣ်လၢအမိၢ်ဂီၢ်ဒီး တကးဒံးဘၣ်န့ၣ်ဒုး အဝဲဒုးဘၣ်ယိၣ်ဘၣ်ဘှီဒၣ်လၢသၢထံၣ်ဖုပှၢ်ဖးက့ၣ်သးတဂၤန့ၣ်ဒုးဒီး အတၢ်ကကူၣ်အၢကူၣ်သီဝဲဒၣ်အမိၢ်ဒီး ကမၤသံဘၣ်ဖုးဝဲဒၣ်အမိၢ်အဃိန့ၣ်ဒုး အဝဲဒုး ဒီးတနၤန့ၣ်ဒီး အဝဲမံဖုးမံဖုးမးဝဲဒၣ်က့လီၤနီၤ. မ့မ့ၢ်လၢအကၠီထးတခီဒီး အတၢ်တဲဝဲအီၤန့ၣ် ဘၣ်တလိၣ်ဆိကမိၣ်ဆိကမးတၢ်နီတမံၤတဂ့ၤနီၤ. တၢ်ခဲလၢာ်န့ၣ်ဒုးဒီး ဒ်သိးယဆၢထၢၣ်လၢနဂီၢ်လီၤ. တၢ်ခဲလၢာ်န့ၣ်ဒုးဒီး ဒ်သိးနလိၣ်ဘၣ်တၢ်မၤစၢၤတဘျီလၢ်လၢ်န့ၣ်ဒုး နသူယၤသ့လီၤ. အဃိန့ၣ်ဒုး တလိၣ်ဆိကမိၣ်ဆိကမးတၢ်အါအါတဂ့ၤနီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲတဲဝဲဒၣ်ဘၣ်ဒ်န့ၣ်တဘျီဒုး အဝဲမၢဝဲဒၣ်ဘၣ်မံလီၤဒီး ဘၣ်သနာ်က့မံဝဲဒၣ်က့လီၤနီၤ. တုၤမ့ၢ်လၢမုၢ်ဝါထီၣ်တဘျီဃီလီၤဒုးဒီး မ့မ့ၢ်လၢဘၣ်န့ၣ် တၢ်တဲဝဲအီၤန့ၣ် တၢ်တဲအီၤကၠီ ယကလဲၤလၢယတၢ်မၤလီၢ်လီၤနီၤ. ဘၣ်မနုၤအဃိလဲၣ် အဝဲသ့ၣ်ခံဂၤန့ၣ်ဒုး တၢ်မၤလီၢ်တဒ်သိးဘၣ်နီၤ. တၢ်လၢထးန့ၣ်ဒုး အဝဲမၤဝဲဒၣ်တၢ်မၤလၢအပၢ်တၢ်မၤလီၢ်လီၤ. မ့မ့ၢ်ဘၣ်တခီဒုး အဝဲမၤဝဲဒၣ်အကစၢ်တၢ်မၤလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢထးတခီဒုး အဝဲကွၢ်ဃီၤဝဲဒၣ်ဘၣ်န့ၣ် တဲဒၣ်ဘၣ် တဲဒၣ် ဒီးနဆိကမိၣ်ဆိကမးတၢ်အါတလၢလၢအဃိန့ၣ် နဃိၣ်လီၤနဃဲၤလီၤလၢာ်လံနီၤ. အဃိန့ၣ် တလိၣ်ဆိကမိၣ်ဆိကမးတဂ့ၤ. ဘၣ်မနုၤအဃိလဲၣ် ယတဲနၤလံ တၢ်ခဲလၢာ်န့ၣ်ဒုးဒီး ယဆၢထၢၣ်လၢနဂီၢ်လီၤ. တၢ်လၢနအဲၣ်ဒိးသူယၤသ့တလိၣ်ဂ့ၤတလိၣ်ဂ့ၤန့ၣ် နသူယၤသ့လီၤနီၤ. လၢနနီၢ်ဆံးဆံးခါဒၣ်လဲာ်န့ၣ်ဒုး ယအဲၣ်နၤ တကးဒံးဘၣ်တုၤဒၣ်လဲာ်လၢနနီၢ်ဒိၣ်န့ၣ် ယအဲၣ်နၤလီၤ. အဃိန့ၣ်တခီန့ၣ် တလိၣ်သးကညီၤယၤတဂ့ၤနီၤ. အဝဲတဲဒၣ်ဘၣ်ဒ်လီၤဒုးဒီး ဘၣ်သနာ်က့ဒုးတတဲဃုာ်အီၤလီၤက့ဘၣ်. ဘၣ်န့ၣ်ဒုးကွၢ်သးကညီၤက့မး. ဘၣ်မနုၤအဃိလဲၣ် တၢ်လၢဘၣ်န့ၣ်ဒုးဒီး အဝဲမ့ၢ်လိၣ်ဝဲတၢ်မၤစၢၤလၢမၤဝဲတသ့ဘၣ်န့ၣ်ဒုး အဝဲကိးထီၣ်ဝဲဒၣ်အကၠီထးထီဘိလီၤ. အဃိန့ၣ်ဒုးဒီး အဝဲလိၣ်ဝဲတၢ်မၤစၢၤတမံၤလၢ်လၢ်န့ၣ်ဒုး အဝဲဃ့ဝဲတၢ်မၤစၢၤလၢကၠီထးအအိၣ်န့ၣ်သု. ဒီးဖဲလီၤဒုးဒီး မ့မ့ၢ်လၢ အကၠီထးတခီဒီး အတၢ်တဲလီၤဝဲအီၤန့ၣ် တၢ်တဲအီၤဘၣ် တၢ်လၢနမ့ၢ်လိၣ်ဘၣ်ဒ်သိးတၢ်မၤစၢၤလၢအဒိၣ်အမုၢ်န့ၣ်ဒုး ကိးထီၣ်ယၤနီၤ, ယကမၤစၢၤနၤဒၣ်ဝဲနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အကၠီထးန့ၣ် ကၠီတဲဒၣ် နမၤစၢၤယၤန့ၣ်အါလံနီၤ, လၢယကမၤစၢၤနၤန့ၣ် တအိၣ်နီတမံၤမံၤဘၣ်. ဒီးဖဲလီၤဒုးအကၠီထးတခီဒီး အတၢ်တဲဝဲအီၤန့ၣ် တၢ်ခဲလၢာ်န့ၣ်ဒုး ခီဖျိလၢ ယဟံၣ်ဖိဃီဖိယပၢ်အဃိန့ၣ်ဒုးဒီး ယဟံၣ်ဖိဃီဖိန့ၣ် ဘၣ်လီၤမုၢ်လီၤဖးဘၣ်သံဘၣ်ပှၢ်မးနီၤ. အဃိန့ၣ်တခီဒုးဒီး တၢ်ခဲလၢာ်န့ၣ် ယဟ့ၣ်လီၤက့ၤယသးလံ. တကးဒံးဘၣ်န့ၣ်ဒုးဒီး တၢ်လၢနအဲၣ်ဒိးသူယၤအလီၢ်ကျဲ မ့ၢ်အိၣ်တမံၤမံၤတခီဒီး နသူယၤသ့လီၤနီၤ. ဒီးဖဲလီၤဒုး အဝဲတဲဝဲဒၣ်ဘၣ်ဒ်လီၤဒုး ဘၣ်သနာ်က့တခီဒီး သးကညီၤဘၣ်ဝဲဒၣ်အကၠီယ့နီၤ. ဒီးဖဲလီၤဒုးဒီး အဝဲတတဲအါတဲစှၤယ့ဘၣ်, အဝဲတဲဝဲဒၣ်အကၠီန့ၣ် ကၠီတဲဒၣ် မ့ၢ်ကဲန့ၣ်သးကလဲၤလီၤနီၤ. တဘျီဒုးဒီး အဝဲလဲၤဝဲဒၣ်န့ၣ် အဝဲလဲၤဘျီဒုးဒီး ဖဲလီၤဒုး အဝဲဆိကမိၣ်ဝဲဒၣ်န့ၣ် လဲၤတၢ်မၤလီၢ်သနာ်က့ဒုး တၢ်ကစၢ်တၢ်မၤယါလီၤဒုးဒီး ဒ်သိး အဲၣ်ဒိးမၤဝဲန့ၣ် တအဲၣ်ဒိးမၤဝဲဒၣ်န့ၣ်မးနီၤ. လဲၤတုၤလီၤဒီး အဝဲဆိကမိၣ်ဝဲဒၣ်န့ၣ်နီၤ အံၤဒုးဒီး အမိၢ်ဒုးအိၣ်ဝဲဒၣ်လၢပှၤဒၢးဖဲလဲၣ်နီၤ. ဒီးအံၤဒုးဒီး အတအိၣ်လီၢ်ခံဒုး ပှၤကမၤဘၣ်ဖုးအမိၢ်ဒ်လဲၣ်. အဝဲသူၣ်ကိၢ်သးဂီၤဝဲဒၣ်က့လီၤနီၤ. ဒီးဖဲလီၤဒုးဒီး အဝဲသူၣ်တဂၢၢ်သးတဂၢၢ်လီၤဒီး အဝဲဟဲက့ၤဝဲဒၣ်က့လီၤ. တုၤမ့ၢ်လၢအဝဲဟဲက့ၤဝဲတုၤလၢအဟံၣ်လီၤဒီး အဝဲထံၣ်ဝဲဒၣ်လၢသၢထံမုၣ်ပှၢ်နီၤ, ဆ့ၣ်နီၤအီဝဲဒၣ်ဒ်သိး သ့ၣ်န့ၣ်သုနီၤ. အဝဲဆ့ၣ်နီၤအီသံးလီၤဒုးဒီး ဖဲလီၤဒုးဒီး တၢ်တဲတမှံတဲကၠီၤကျိာ်န့ၣ်ဃဲဃဲန့ၣ် တဘျီဒုး အဝဲလဲၤဃီၤကိးဝဲဒၣ်မုၢ်မး အဝဲတဲဒၣ်မိၢ်တဲဝဲဒၣ်, ဘၣ်မနုၤအဃိနသးဘၣ်ဖှီၣ်လဲၣ်နီၤ. တဘျီဒုးဒီး အဝဲတဲဒၣ်န့ၣ် ယသးဘၣ်ဖှီၣ်ဝဲတဲ, ခီဖျိလၢတၢ်မုၢ်ဘှၢ်တဂၤန့ၣ်ဒုးဒီး ဒ်သိးအတၢ်အိၣ်လၢယဟံၣ်ဖဲလဲၣ်န့ၣ်ဒုး ယဝၤန့ၣ်ဒုးလဲၤနုာ်ကွၢ်ဝဲဒၣ်ထီဘိန့ၣ်သုနီၤ. အဃိန့ၣ်တခီဒီး တၢ်မုၢ်ဘှၢ်တဂၤဒုးဒီး မ့ၢ်အိၣ်စဲးဖဲဟံၣ်တဖျၢၣ်ဖဲလဲၣ်န့ၣ်ဒုး ယတအဲၣ်ဒိးအိၣ်လီၤဘၣ်နီၤ. အဝဲတဲပၠးန့ၢ်ဝဲဒၣ်ဘၣ်လီၤဒုးဒီး ဘၣ်သနာ်က့တခီဒုးဒီး အဝဲဒုး ဆၢမုၢ်လၢ်ဝဲဒၣ်လၢပှၤကထုးထီၣ်န့ၢ်အမိၢ်တလိၣ်လိၣ်တပူၤပူၤန့ၣ်သု, ပှၤမ့ၢ်ထုးထီၣ်တၢ်ချၢန့ၣ်ကဲလီၤမးနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢလၢဘၣ်တခီဒီး တုၤမ့ၢ်ဒၣ်အဝဲတဲဟးလီၤသၢထံမုၢ်ဘှၢ်ဝံၤလီၤဒီး အဝဲက့ၤထီၣ်ဝဲဒၣ်လၢဒၢးပူၤယလီၤနၤ. မ့မ့ၢ်သၢထံမုၢ်ဘှၢ်တခီဒီး အဝဲသူၣ်တမုာ်သးတမုာ်ဝဲဒၣ် သူၣ်တမုာ်သးတမုာ်ဘၣ်တဘျီဃီလီၤဒုဒီး ဖဲလီၤဒု အဝဲဆဲးကျိးဝဲဒၣ်လၢအဖိမုၣ်အိၣ်န့ၣ်, ဆဲးကျိးဝဲဒၣ်အဖိမုၣ်အိၣ်လီၤဒုဒီး ဖဲလီၤဒု အဝဲတဲဝဲဒၣ်ဒါ တၢ်မုၢ်ဘှၢ်တဂၤဒု ဒ်သိးတပာ်လၢလၢပဟံၣ်ပူၤလီၤဘၣ်နီၤ, ပကထုးထီၣ်က့ၤလီၤဒီး ပကလဲၤပာ်လၢတၢ်လီၢ်အဂၤတလိၣ်လိၣ်လီၤ. ဒီးဖဲလီၤဒု မ့မ့ၢ်လၢလၢ ဘၣ်ဖိသၣ်ခွါလီၢ်လံၤကိးကၠီဝဲတဂၤန့ၣ်တခီဒီး အဝဲဒု နၢ်ဟူဒီးဝဲဒၣ်ဃဲဒီးယလီၤနၤ. နၢ်ဟူတဘျီဃီလီၤဒု ဖဲလီၤဒုဒီး အဝဲဟဲပိာ်ဝဲဒၣ်ဒါခံန့ၣ်, တၢ်ဖဲန့ၣ်ဆၢကတီၢ် အဝဲပာ်အဲၣ်တီက့ၤလီၤဒါအဲၣ်, ဒီးဖဲလီၤဒု အဝဲဟဲပိာ်ဝဲဒၣ်ဒါခံလီၤဒုဒီး အဝဲတဲဝဲဒၣ်န့ၣ် တၢ်ခဲလၢာ်န့ၣ်ဒု သးကမၤစၢၤနၤမးနီၤ, နအဲၣ်ဒိးမၤဒ်လဲၣ်န့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢလၢ တၢ်မုၢ်ဘှၢ်တဂၤန့ၣ်တခီဒီး အဝဲသၢထံမုၢ်ဘှၢ်န့ၣ်သုနီၤ, အဝဲတဲဝဲဒၣ် ဘၣ်ဖိသၣ်ခွါလီၢ်လံၤန့ၣ် တဲဒၣ်နၤန့ၣ် ယနာ်အီၣ်နၤကသ့ဒ်လဲၣ်နီၤ. ဘၣ်မနုၤအဃိလဲၣ် နတွဲလီၤယဖိမုၣ်ဖဲတကၠိၢ်တလီၢ်လီၤ, ယနာ်အီၣ်နၤတသ့ဘၣ်နီၤ. မ့မ့ၢ်လၢအဖိမုၣ်တခီတၢ်တဲဝဲအီၤန့ၣ် မိၢ်တဲ နာ်အီၤနီၤ, သးဖိသၣ်ခွါမ့ၢ်ပှၤတဂၤလၢအယိၤတီလီၤ. အဃိန့ၣ်တခီဒီး မ့ၢ်ပှၤတဂၤလၢအအဲၣ်ယၤလီၤ. ဒီးယမ့ၢ်တဲအီၤဒ်န့ၣ်န့ၣ် အဝဲလူၤမၤဝဲဒၣ်ဒ်န့ၣ်လီၤမးနီၤ. အဃိန့ၣ်တခီဒီး နာ်အီၣ်ယၤတဲဝဲ, နာ်အီၣ်ယဖိသၣ်ခွါ, ပကမၤစၢၤနၤနီၤ. တဘျီဒီး ဖဲလီၤဒုး အဝဲတဲဒၣ်န့ၣ် မ့ၢ်ကဲန့ၣ်တခီဒီး ယမ့ၢ်ဘၣ်နာ်အီၣ်သုန့ၣ် ယကတဲသု, တၢ်မုၢ်ဘှၢ်လၢဟံၣ်ဖၢလာ်တဂၤန့ၣ်ဒုဒီး ကၠီၤထီၣ်ထုးထီၣ်က့ၤအီၤလၢအဆိအချ့ လဲၤပာ်အီၤလၢဒ်သိး တၢ်ဆါဟံၣ်တဖျၢၣ်တဖျၢၣ်နီၤ, မ့တမ့ၢ်ဘၣ်လၢတၢ်လီၢ်တပှ့ၤတပှ့ၤ, မ့ၢ်တအိၣ်ဖဲသးဟံၣ်ဖၢလာ်ဘၣ်န့ၣ်ကဲလီၤနီၤ. ဒီးဖဲလီၤဒုး မ့မ့ၢ်လၢလၢ တၢ်တဲဝဲဒၣ် ဒ်သိးဘၣ်ဖိသၣ်ခွါလီၢ်လံၤတခီဒီး န့ၢ်ဝဲဒၣ်တၢ်ခွဲးတၢ်ယာ်တခါယါနီၤ. န့ၢ်တၢ်ခွဲးတၢ်ယာ်တဘျီဃီလီၤဒုး ဖဲလီၤဒုး အဝဲတဲဒၣ်အၢ ဂ့ၤလံနီၤ. တဘျီဒုးဒီး အဝဲကိးန့ၢ်ဝဲဒၣ်ပှၤလၢလၢဒ်သိးအါကိးဘၣ်ဝဲဒၣ်န့ၣ် တဘျီဒုးဒီး တုၤမ့ၢ်လၢအဝဲကိးဝဲဒၣ်ပှၤကညီလၢအါကိးဘၣ်ဝဲတဘျီဃီလီၤဒုး ဖဲလီၤဒုးဒီး အဝဲလဲၤကိးဝဲဒၣ်န့ၣ်သုနီၤ. လဲၤကိးဝဲလီၤဒုးဒီး အဝဲမၢဝဲဒၣ်ပှၤလဲၤဟံးထီၣ်ဝဲဒၣ် ဘၣ်အမိၢ်န့ၣ် သနာ်က့ဘၣ်ကစၢ်သနာ်က့တသ့ၣ်ညါဝဲဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ပှၤလဲၤဟံးထီၣ်ဝဲဒၣ်ဘၣ်အမိၢ်လီၤဒုး ပှၤကဘၣ်လဲၤပာ်အီၤတၢ်လီၢ်ဖဲလဲၣ်ဖဲလဲၣ်န့ၣ်သု. ဒီးဖဲလီၤဒုးဒီး တုၤမ့ၢ်လၢလၢပှၤကဘၣ်လဲၤပာ်အီၤတၢ်လီၢ်ဖဲလဲၣ်ဖဲလဲၣ်လီၤဒုး ဒ်သိးလၢလၢဘၣ်ဖိသၣ်ခွါလီၢ်လံၤအီၤဒုး အဝဲသ့ၣ်ညါဝဲ, သ့ၣ်ညါဝဲတဘျီဃီလီၤဒုးဒီး ဒ်သိးဒိပာ်တၢ်ဂီၤလီၤဒုး ဆၢခိသူၣ်န့ၢ်ဝဲဒၣ်လၢဘၣ်န့ၣ် အဝဲဒုးအဲၣ်ဘၣ်နီၤ, အဲၣ်ဘၣ်သနာ်က့ခီဖျိလၢအိၣ်လီၤတၢ်ဆါအဃိန့ၣ်ဒုး ဒ်သိးဒီးဘၣ်မ့ၢ်အဲၣ်အီၤန့ၣ်ဒုး ဒ်သိးတဘၣ်တူၢ်ဘၣ်နးဝဲဒၣ် တဘၣ်သူၣ်ဖှီၣ်သးဖှီၣ်လၢလၢအဃိဘၣ်န့ၣ်သုနီၤ. အဝဲဒုး ဒ်သိးမၤမုာ်က့ၤသးလီၤ ဒ်သိးဒါလီၤမးနီၤ. အနီၢ်ကီၢ်တခီဒုးဒီး အဝဲဒုးအဲၣ်ဘၣ်ဝဲဒၣ် ဘၣ်ကၠီကဒီးလီၤ. ဘၣ်သနာ်က့ဒုးအတၢ်အဲၣ်အီၤနီၤ. သနာ်က့ခီဖျိလၢအဝဲအိၣ်လီၤတၢ်ဆါအဃိန့ၣ်ဒုး တအဲၣ်ဒိးမၢဝဲဒၣ်လၢဘၣ်အဲၣ်အီၤက့ဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုးစၢဃာ်န့ၢ်ဝဲဒၣ် တၢ်ဂီၤတၢ်ဖီၣ်လၢဘၣ်အိၣ်လီၤဒုးဒီး တဲဝဲဒၣ် တဲ ဒ်သိးလၢအဝဲတမၤဖျါဝဲဒၣ်အမံၤဘၣ်န့ၣ်သုနီၤ. အဝဲတဲဒၣ်ဘၣ်န့ၣ် ဒ်သိးနမိၢ်န့ၣ်ဒုးဒီး ပှၤလဲၤဆှၢအီၤဒီးတၢ်လီၢ်တတီၤန့ၣ်နီၤ. အဃိန့ၣ်ဒုး လဲၤဟံးက့ၤအီၤလၢအဆိအချ့နီၤ. တဘျီဒုးဒီး ဖဲလီၤတုၤမ့ၢ်လၢအဝဲ ဘၣ်တခီဒုးထံၣ်လီၤဝဲဒၣ်ဒ်သိး တၢ်ဂီၤချၢကွံာ်လိာ်သးဒ်န့ၣ်အဃိန့ၣ် တဘျီဒုး ဖဲလီၤဒုးဒီး မ့မ့ၢ်လၢထးတခီဒီး အတၢ်သံကွၢ်န့ၣ် မတၤတဂၤဟ့ၣ်ဒုးနၤလဲၣ်နီၤ. တၢ်ဂီၤတပူၤအံၤ တဲဝဲဒၣ်သးတသ့ၣ်ညါဘၣ်နီၤ. ပှၤဟဲပာ်ဝဲဒၣ်လၢသးလ့ၤဒၢ ဒ်သိး တၢ်ပာ်လ့ၤဒၢအပူၤန့ၣ်မးနီၤ. အဃိန့ၣ်တခီဒီး မ့ၢ်မတၤတဂၤဟဲဆှၢနသးလၢသးတကျၢၤယဘၣ်. တဘျီဒုးဒီး ဖဲလီၤဒုးဒီး အဝဲဒုးလဲၤဝဲဒၣ်န့ၣ် တုၤမ့ၢ်လၢအဝဲလဲၤလီၤဒုး လဲၤဆီကွၢ်တၢတၢတဘျီနီၤ လၢတၢ်ဆါဟံၣ်ဖးဒိၣ်တဖျၢၣ်န့ၣ် လဲၤဆီကွၢ်တၢတၢတဘျီန့ၣ်ဒုးဒီး အဝဲထံၣ်ဒၣ်လၢ ပှၤပိာ်ခွါတဂၤနီၤ. တမ့ၢ်ဝဲဒၣ်အဖိသၣ်ခွါလီၢ်လံၤဘၣ်နီၤ. ကဲဒၣ်တၢ်ပိာ်ခွါတဂၤန့ၣ်ဒုး မ့ၢ်ပှၤအၢဖိတဂၤန့ၣ်သုနီၤ. မ့ၢ်ပှၤအၢဖိတဂၤန့ၣ်ဒုးဒီး အဝဲထံၣ်ဝဲဒၣ်ဆိကတၢၢ်လီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢထးတခီဒီး အတၢ်တဲဝဲအီၤန့ၣ် တၢ်လၢပှၤအၢဖိသးပာ်ပျဲၢ်တဂၤဒုးဒီး မ့ၢ်ပှၤတဂၤလၢအအၢလီၤ. အဃိန့ၣ်တခီဒုးဒီး ပခိးကွၢ်ဟုၣ်အီၤယါနီၤ. သနာ်က့တခီဒုးဒီး လၢခံဒီးတနံၤလီၤဒုး ဖဲန့ၣ်ဆၢကတီၢ်န့ၣ်ဒုးဒီး တၢ်တဲဝဲဒၣ်မ့မ့ၢ်လၢလၢ ဒါတခီဒုးဒီး အဝဲဟဲကွဲဒၣ်လီၤ ဒ်သိးသၢထံမုၢ်ဘှၢ်ဘၣ်အမိၢ်လံနီၤ. ဟဲကွဲတဘျီဃီလီၤဒုး ဖဲလီၤဒုးဒီး အဝဲလဲၤပာ်ဝဲဒၣ်လၢ ဒ်သိးတၢ်ဆါဟံၣ်ဖၢခိၣ်န့ၣ် ဒီးတကးဒံးဘၣ်န့ၣ်ဒုး မ့မ့ၢ်လၢသၢထံဖုဘှၢ်က့ၣ်သးတဂၤန့ၣ်တခီဒုးဒီး ဖဲန့ၣ်ဆၢကတီၢ်န့ၣ်ဒုး ဒ်သိးပှၤအၢဖိတဂၤန့ၣ်သုနီၤ အဝဲမၢဝဲဒၣ်အပျဲၢ်ဖီၣ်ယလီၤနီၤ. မၢပှၤအပျဲၢ်ဖီၣ်လီၤဒုးဒီး ဖဲလီၤဒုးဒီး အပျဲၢ်န့ၣ်ဒုးဖီၣ်ယလီၤနီၤ. အပျဲၢ်ဖီၣ်လီၤဒုးဒီး ဖဲလီၤဒုး ပှၤဖီၣ်လီၤပှၤလဲၤပာ်အီၤလၢတၢ်ပျုၢ်လီၢ်နီၤ. မ့မ့ၢ်သၢထံဖုပှၢ်အၢသံတဂၤန့ၣ်တခီဒီး မ့မ့ၢ်လၢတၢ်တဲဝဲဒၣ်ဘၣ်အမိၢ်တခီဒီး တုၤမ့ၢ်လၢပှၤလဲၤပာ်အီၤလၢတၢ်ဆါဟံၣ်ပူၤလီၤဒီး လၢပှၤတထံၣ်အလီၢ်န့ၣ်သုနီၤ ပှၤတအိၣ်နီတဂၤဂၤန့ၣ်ဒီး အဝဲဒၣ်ကွဲထီၣ်သးဝဲလီၤထါန့ၣ် ကွဲထီၣ်သးထါလီၤဒီး ဖဲလီၤဒီး အဝဲလဲၤလူၤက့ၤဟံးဝဲဒၣ်အမိၢ်န့ၣ်နီၤ. လဲၤဟံးက့ၤဝဲဒၣ်အမိၢ်လီၤဒီး အဝဲဟဲက့ၤစီၤပၤက့ၤဝဲဒၣ်အမိၢ်လၢအဟံၣ်န့ၣ်နီၤ. တုၤမ့ၢ်လၢဟဲက့ၤစီၤပၤက့ၤဝဲဒၣ်အမိၢ်လၢအမိၢ်ကစၢ်ဟံၣ်တဘျီဃီလီၤဒီး ဖဲလီၤဒီး အနီၢ်မုၣ်အိၣ်ဝဲဒၣ်တဂၤယ့နီၤ. အနီၢ်မုၣ်တဂၤန့ၣ်ဒီး ထံၣ်ထီၣ်ဝဲဒၣ်အမိၢ်လီၤဒီး သူၣ်ခုသးခုန့ၣ် သနာ်က့တခီဒီး တုၤမ့ၢ်လၢအမိၢ်န့ၣ်ဒီး ဟဲက့ၤတုၤလၢအကစၢ်ဟံၣ်လီၤဒီး အတနီၣ်သူၣ်တနီၣ်သးလၢၤဘၣ်, တသ့ၣ်ညါတၢ်နီတမံၤမံၤဘၣ်. ဒီးဖဲလီၤဒီး မ့မ့ၢ်လၢဘၣ်တခီဒီး အဝဲကွၢ်ဝဲဒၣ်အမိၢ်န့ၣ် သးကညီၤဘၣ်ဝဲဒၣ်အမိၢ်လီၤနီၤ. သးကညီၤဘၣ်အမိၢ်တကးဒံးဘၣ်န့ၣ်ဒီး ခီဖျိအမိၢ်န့ၣ်ဒီး တသ့ၣ်ညါတၢ်နီတမံၤမံၤဘၣ်. ဒ်သိးပှၤတဲအီၤတမံၤမံၤအီၤဒီး အဝဲတနၢ်ပၢၢ်ဝဲဘၣ်န့ၣ်သုနီၤ. တကးဒံးဘၣ်န့ၣ်ဒီး ခီဖျိလၢ အဝဲအိၣ်ဝဲဒၣ်လၢပှၤဟံၣ်ဖီလာ်ဆၢကတီၢ်န့ၣ်ဒုဒီး တၢ်တဲဒၣ်သၢထံဖုပှၢ်န့ၣ်ဒုဒီး တၢ်ဒ်သိးတၢ်ထံးခိၣ်သ့ၣ်မနၤ အတၢ်တီၢ်သ့ၣ်မနၤန့ၣ်အိၣ်န့ၣ်သုနီၤ. တဘျီဒုဒီး ဖဲလီၤဒုဒ်သိးအဝဲတနီၣ်သူၣ်နီၣ်သး အဝဲပျံၤတၢ်ဒိၣ်တလၢန့ၣ် တုၤဒၣ်လဲာ်န့ၣ်ဒုး အဝဲအိၣ်ဝဲတၢ်ခံးကျါအါတလၢအဃိန့ၣ်ဒုဒီး အဝဲ ဒ်သိးအမဲာ်ခံးသူဂ့ၤန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢ ဘၣ်တခီဒုဒီး တုၤမ့ၢ်လၢအဝဲထံၣ်ဒၣ်အမိၢ်ယါယါလီၤဒု အဝဲသူၣ်ဘၣ်ဖှီၣ်သးဘၣ်ဖှီၣ်န့ၣ်နီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်အနီၢ်မုၣ်န့ၣ် တဲဒၣ်အံၤဒုဒီး တၢ်ကတဲနၤတဲဝဲ ဒ်သိးဒီးပှၤဟဲမၤစိာ်ပမိၢ်တဘူၣ်ဘၣ်အဂီၢ်န့ၣ်ဒုတဲ ဒ်သိးပာ်လီၤလၢ ဒ်သိး သဒ့ပူၤန့ၣ်မ့ၢ်နီၤ, ပာ်လီၤလၢ ဒ်သိးဒုးသ့ၣ်ညါလီၤမ့ၢ်နီၤ. ဒီးဖဲလီၤဒုဒီး မ့မ့ၢ်လၢအနီၢ်မုၣ်သနာ်က့န့ၣ် ခီဒုဂုာ်ကျဲးစၢးဝဲယ့ၢ်လီၤနၤ, ဂုာ်ကျဲးစၢးပာ်လီၤဝဲဒၣ်လၢ ဒ်သိးသဒ့ပူၤန့ၣ်သုနီၤ, လၢပှၤကသ့ၣ်ညါဝဲဒၣ်အါဒံအါဂၤအဂီၢ်န့ၣ် အနီၢ်သနာ်က့မၤဝဲဒၣ်ဒ်န့ၣ်လီၤနီၤ. ဒီးဖဲလီၤဒု မ့မ့ၢ်လၢဘၣ်တခီဒုဒီး အဝဲဒုတဘျီန့ၣ်ဒု သးဆါဝဲဒၣ်သၢထံဖုပှၢ်လံ. သၢထံဖုပှၢ်မ့ၢ်ပှၤတဂၤလၢအသူၣ်က့ၣ်သးက့ၣ်န့ၣ်သုနီၤ, မၤအၢမၤသီဝဲဒၣ်အမိၢ်အဃိန့ၣ်ဒု တဘျီန့ၣ်ဒီး ဖဲလီၤဒုဒီး အဝဲဒု ဒ်သိးလၢတၢ်ဖံးတၢ်မၤလီၢ်ဒၣ်လဲာ်န့ၣ်ဒုဒီး အဝဲတဲလီၤဝဲဒၣ်န့ၣ်နီၤ. အဝဲတဲဝဲဒၣ်ဒ်သိးထးန့ၣ် တၢ်ထးဒုထီဘိန့ၣ်ဒုဒီး ဆှၢထီၣ်ဝဲဒၣ်လၢအဂီၢ်ထီဘိန့ၣ်သုနီၤ. အဝဲတဲဒၣ်ထး အံၤဒုဒီးသးကတဲနၤနီၤ, ဒ်သိးဒီးနပၢ်န့ၣ်ဒု ဒ်သိး အပတီၢ်ကဖုၣ်လီၤအဂီၢ်န့ၣ်ဒု ဒ်သိးဒီးအတကဲဒီးတၢ်မၤခိၣ်အဂီၢ်န့ၣ်ဒုဒီး ပကဘၣ်ကူၣ်အၢကူၣ်သီဝဲဒၣ်အမျိုးမျိုးကလုာ်လုာ်လီၤ. အဃိန့ၣ်တခီဒုဒီး ပှၤမ့ၢ်အိၣ်ဖှိၣ်တဘျီဂ့ၤတဘျီန့ၣ်ဒုဒီး တလိၣ်ကိးအိၣ်ဖှိၣ်အီၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢလၢဘၣ်န့ၣ်ဒု တဲဝဲဒၣ်ထးဒ်လီၤလီၤဒုဒီး ထးသနာ်က့ဒ်သိးဒီးဘၣ်တဲအီၤအသိးန့ၣ်လီၤ. အဝဲဂုာ်ကျဲးစၢးမၤဝဲဒၣ်ယ့ၢ်လီၤနီၤ. ဒီးဖဲလီၤဒု အပၢ်န့ၣ်သးပှံၢ်ထီၣ်ယ့ၢ်လီၤနၤဧၢ. အပၢ်သးပှံၢ်ထီၣ်တၢ်တဘျီဒုဒီး ဖဲလီၤဒု ပှၤမ့ၢ်အိၣ်ဖှိၣ်တဘျီဂ့ၤတဘျီဂ့ၤန့ၣ် အပၢ်န့ၣ်ဒုဒီး ဒ်သိးလၢပှၤကျါတပာ်လီၤဘၣ်. ခီဖျိလၢဒ်သိးအဝဲတမ့ၢ်တၢ်နီတမံၤမံၤလီၤဘၣ်မ့ၢ်နီၤ. ပှၤဖဲလီၤဒု အပၢ်န့ၣ်ဒုသးပှံၢ်ထီၣ်ယ့ၢ်လီၤ ထးအပၢ်န့ၣ်. တၢ်အပၢ်သးပှံၢ်ထီၣ်လီၤ ထးအပၢ်န့ၣ် ကိးပသူပှၢ်တၢၢ်န့ၣ် အတၢ်န့ၣ်လီၤလဲၤပှဲၤဝဲဒၣ်တၢ်မၤလီၢ်န့ၣ် ပှၤကွၢ်ထံမးတဂၤတဂၤယ့ၢ်လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲထွဲထီၣ်ဒီးဝဲဒၣ်တၢ်ချၢန့ၣ်, ထွဲအီၣ်တၢ်ချၢလီၤဒုဒီး ပှၤတဲဝဲအီၤန့ၣ်နီၤ, နၤနကဲသၢထံတဂ့ၤတဝါဘၣ်, သၢထံလၢဟံးလိၣ်ပှၤကျိၣ်ပှၤစ့ တဟ့ၣ်က့ၤလီၤပှၤကျိၣ်ပှၤစ့ဘၣ်. ပှၤတဲအၢပှၤတဲသီမျိုးမျိုးနီၤ, ပှၤလူၤကွံာ်အီၤနီၢ်ဆိတနီၤနီၤန့ၣ်နီၤ. ဒီးဖဲလီၤဒုဒီး အဝဲဒု တဲဝဲဒၣ်န့ၣ်နီၤ, ဃ့ကညးဝဲဒၣ်ပှၤကညီန့ၣ် တဲဒၣ်ဝံသးစူၤနီၤ, ဒီးတဘၣ်တဲသးဒ်န့ၣ်ဘၣ်မး, ဘၣ်မနုၤအဃိလဲၣ် ဆၢကတီၢ်ဘၣ်သးဘၣ်ဟ့ၣ်ဒုသုန့ၣ် သးကဟ့ၣ်ဒုဒၣ်ဝဲနီၤ. ပှၤဖဲလီၤဒုဒီး ပှၤမုၢ်ဘှါဒု ခံပူၤလဲၣ်တံၢ်ယဲၢ်, ပှၤကိးဃၣ်အီၤ ပှၤတဲဝဲအီၤန့ၣ်, နမ့ၢ်ပှၤတဂၤလၢအလံၣ်အီၣ်လီတၢ်လီၤ, ပှၤနာ်အီၣ်နၤတသ့လၢၤဘၣ်. တၢ်လၢနဟံးဆိပှၤကျိၣ်ပှၤစ့န့ၣ် ဟ့ၣ်ဒုတဘျီဃီ ဟ့ၣ်က့ၤလၢအဆိအချ့မးနီၤ. ပှၤတဲတဲတဲလီၤဒုဒီး ဖဲလီၤဒုဒီး အကစၢ်ဒု ဒ်သိးအမဲာ်ဆှးက့မးနီၤ, အဝဲဃ့ဝံသးစူၤဝဲက့လီၤ. ဖဲအဝဲဃ့ဝံသးစူၤဝဲဆၢကတီၢ်လီၤဒုဒီး ဖဲလီၤဒု အပျဲၢ်ဝဲဒၣ်တဂၤယဲနီၤ. အပျဲၢ်တဂၤန့ၣ်ဒု အဝဲဒ်သိးလၢအခၢၣ်စးန့ၣ်ဒု အဝဲတဲဝဲဒၣ်န့ၣ် ဝံသးစူၤမး, ခီဖျိလၢဒ်သိးသးသ့ၣ်ခိၣ်န့ၣ်ဒု တချုးတဒးဒံးဘၣ်မးနီၤ. သနာ်က့ဒု မ့ၢ်ဘၣ်သးတဲအိၣ်သကိးတၢ်န့ၣ်ဒု သးသ့ၣ်ခိၣ်မ့ၢ်ချုးမ့ၢ်ဒးမးန့ၣ်ဒု ကတဲအိၣ်သကိးတၢ်အ့ၣ်အ့ၣ်စ့စ့မးနီၤ. ဒီးဖဲလီၤဒုဒီး တုၤမ့ၢ်လၢ အဝဲအပျဲၢ်တဂၤန့ၣ် ထီၣ်ခးအီၤဒ်န့ၣ်ဘျီဒုဒီး အဝဲဒု ဒ်သိးပှၤကအိၣ်ကြီအိၣ်ကြးလၢ ပှၤကသံကွၢ်သံဒၢးအဂီၢ်ဒီးတအိၣ်လၢၤဘၣ်နီၤ. ပှၤဖဲလီၤဒုဒီး မ့မ့ၢ်လၢ ထးတခီဒုဒီး အဝဲဒုထံၣ်ဝဲဒၣ်တၢ်ချၢန့ၣ် သူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်က့လီၤ. ဘၣ်မနုၤအဃိလဲၣ်န့ၣ် အပၢ်န့ၣ်ဒု ဒ်သိးတတဲဖျါတၢ်မ့ၢ်တၢ်တီနီတဘျီဘျီမးနီၤ. ဘၣ်မနုၤတတဲဖျါတၢ်မ့ၢ်တၢ်တီလဲၣ် ခီ ဖျိ မ့ၢ်တဲဖျါတၢ်မ့ၢ်တၢ်တီန့ၣ်ဒုး အဝဲတၢ်မၤလီၢ်တဖျၢၣ်န့ၣ်ဒုး ကဘၣ်အးလီၤက့ၤဝဲဒၣ်လၢပှၤစုပူၤတဂၤဂၤမး. ပှၤဖဲန့ၣ်လီၤဒုးဒီးတတဲဖျါဘၣ်နီၤ. မ့မ့ၢ်လၢထးတခီဒီးသးပှၢ်ထီၣ်ညါန့ၣ် ကွၢ်ဃီၤဝဲဒၣ်အပၢ်န့ၣ် အသးကတဲာ်ဖးမးယလီၤကဲသိး. ဖဲန့ၣ်လီၤဒုးဒီး အဝဲမ့မ့ၢ်လၢ ဘၣ်ဖိသၣ်ခွါလီၢ်လံၤတခီဒီး အဝဲကူၣ်အၢကူၣ်သီဝဲဒၣ်တၢ်မျိုးမျိုးကလုာ်လုာ်ယလီၤ. ဘၣ်မနုၤအဃိလဲၣ် အဝဲကွၢ်ဝဲဒၣ်သၢထံဖုဘိၣ်တမုာ်ဘၣ်န့ၣ်သုနီၤ. ဒီးဖဲလၢတၢ်တဘျီန့ၣ်ဒုး အဝဲတဲဝဲဒၣ် ဒ်သိးအပျဲၢ်အိၣ်က့ၤနီၤ, ဒ်သိးပှၤမၤတၢ်ဖိန့ၣ် အဝဲတဲဝဲဒၣ်န့ၣ် တၢ်လၢဒ်သိးသၢထံဖုဘိၣ်တဂၤန့ၣ်ဒုး ဟ့ၣ်စံၣ်ညီၣ်တစဲးဖိမးနီၤ, ဒ်သိးကသ့ၣ်ညါတၢ်စံၣ်ညီၣ်န့ၣ် သုမ့ၢ်ဟ့ၣ်စံၣ်ညီၣ်န့ၣ်ဒုးဒီး အဝဲဒုးကကျၢၤထီၣ်ဝဲတစဲးလီၤ. အဃိန့ၣ်ဒုးဒီး သုဟ့ၣ်စံၣ်ညီၣ်ကွၢ်တစဲးဖိ. တဘျီဒုးဒီး ဖဲလီၤဒုးဒီး တုၤမ့ၢ်လၢပှၤလဲၤကိးဝဲဒၣ် သၢထံဖုဘိၣ်န့ၣ် ပှၤလဲၤကိးဝဲဒၣ်သၢထံဖုဘိၣ်လီၤဒုး လၢပှၤတအိၣ်ဝဲဒၣ်အလီၢ်န့ၣ်သုနီၤ. ဖဲလီၤဒုးဒီး အဝဲဒုးဒ်သိးစံၣ်ညီၣ်ဝဲဒၣ် တၢ်ဖုဘိၣ်တဂၤန့ၣ်သုနီၤ. စံၣ်ညီၣ်ဝဲဒၣ်တၢ်ဖုဘိၣ်တဂၤလီၤဒုးဒီး ဖဲလီၤတၢ်ဖုဘိၣ်တခီဒီး အဝဲဟီၣ်သံယၢသံဟီၣ်ဟီၣ်ကီးကီးလီၤ ပိာ်ခွါနီၢ်ဆိ တုၤမ့ၢ်လၢပှၤမၤဒၢၣ်ဝဲဒၣ်သၢထံဖုဘိၣ်န့ၣ်ဒီး သၢထံဖုဘိၣ်န့ၣ်ဒုး အဝဲဒုး ဒ်သိးပှၤမၤဒၢၣ်အီၤဆါတလၢနီၤ အဝဲကိးပသူဒၣ်မၤစၢၤယၤက့ၤ မၤစၢၤယၤက့ၤ တဘျီဒီး တၢ်တဲဝဲဒၣ်ဒီး မ့မ့ၢ်လၢအဖိခွါထးတခီဒီး တၢ်န့ၣ်လဲၤကျဲဘၣ်ဒီးဝဲဖဲ တၢ်လီၢ်တတီၤန့ၣ်သုနီၤ လဲၤဝဲဘၣ်ဖဲတၢ်လီၢ်တတီၤန့ၣ် တဘျီဃီနၢ်ဟူဝဲဒၣ်ပှၤကလုၢ်သီၣ်ဒီး အဝဲလဲၤဝဲဒၣ်န့ၣ် တုၤမ့ၢ်လၢအဝဲလဲၤနုာ်လီၤဒီး အဝဲထံၣ်ဝဲဒၣ်လၢအပၢ်နီၤ ထံၣ်ဝဲဒၣ်လၢအပၢ်တဘျီဃီလီၤဒီး ဖဲလီၤဒုးဒီး အဝဲကွၢ်ဒၣ်အပၢ်ကပၤန့ၣ် ပှၤကညီအိၣ်ဒီဒူၣ်နီၤ ပှၤအိၣ်ဒီဒူၣ်တဘျီဒုးဒီး အဝဲသံကွၢ်ဝဲဒၣ်ပှၤသ့ၣ်တဖၣ်န့ၣ် တဲဒၣ်သုမၤသးပၢ်ဒ်အံၤဘၣ်မနုၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဒ်သိးပှၤမၤဒၢၣ်မၤလီၤဝဲဒၣ်အပၢ်သ့ၣ်တဖၣ်န့ၣ်တခီဒီး အဝဲတဲဝဲဒၣ်န့ၣ် ခီဖျိနပၢ်န့ၣ်ဒုးဒီး အဝဲအၢသီတဂ့ၤတဝါဘၣ် မၤအၢမၤသီတၢ်အဃိန့ၣ်ဒုးဒီး ခဲအံၤဒုးဒီး ပှၤလၢတၢ်ဖၢခိၣ်ဟ့ၣ်ဒုးလီၤပှၤတၢ်ကလုၢ်တဂၤယ့နီၤ လၢပကမၤဒၢၣ်အီၤန့ၣ် ပှၤဖဲလီၤဒုးဒီး မ့မ့ၢ်လၢထးန့ၣ်ဒုး တကျၢၢ်တကျါဘၣ် တဘျီဒုးဒီး ဖဲလီၤဒုးဒီး အဝဲ ဒ်သိးဒီးအပၢ်တဘၣ်ဒိနးနးကလဲၤလီၤတဂ့ၤန့ၣ်ဒုးဒီး အဝဲကူၣ်စၢၤပြဲးစၢၤမၤစၢၤက့ၤဝဲဒၣ်အပၢ်န့ၣ်သုနီၤ. တုၤမ့ၢ်လၢမၤစၢၤဝဲဝံၤလီၤဒုးဒီး ဖဲလီၤဒုးဒီး ပှၤသ့ၣ်တဖၣ်န့ၣ်တခီဒီး အဝဲဒုးဒ်သိး အဝဲမၤဒၢၣ်ဝဲဒၣ်ထးတန့ၢ်ဘၣ်အဃိဒီး ထးသနာ်က့က့ၤမၤဒၢၣ်ကဒါက့ၤအီၤအဃိန့ၣ်ဒုးဒီး ဖဲလီၤဒုးဒီး အဝဲသ့ၣ်မၤဒၢၣ်လိာ်သးန့ၣ်ဒုးဒီး တၢ်တဲအပၢၢ်န့ၣ်ဒုး ထးန့ၣ် အဝဲနၢၤန့ၣ်သုနီၤ. ထးနၢၤလီၤဒုးဒီး ထးကွဲလီၤက့ၤအပၢ်လီၤ ထးက့ၤဝဲဒၣ်န့ၣ် ထးက့ၤတဘျီဃီလီၤဒီး က့ၤတုၤဝဲဒၣ်လၢဟံၣ်န့ၣ် က့ၤတုၤဝဲဒၣ်လၢဟံၣ်လီၤဒီး မ့မ့ၢ်လၢ တၢ်တဲဝဲဒၣ်ထးဖံန့ၣ်သုနီၤ အဝဲထံၣ်ဝဲဒၣ်လၢအဖိခွါဒိၣ်န့ၣ် အမဲာ်တဲာ်နါတဲာ်လီၤဒီး အဝဲဖုးသံပျီၢ်သံဝဲ ဘၣ်မနုၤအဃိလဲၣ် ခီဖျိလၢ အအဲၣ်ဝဲဒၣ်အဖိခွါဒိၣ်တလၢအဃိမးနီၤ. အဝဲတဲဒၣ်အဖိခွါန့ၣ် တဲဒၣ်အံၤ တဲဒၣ်ဖိခွါဒိၣ် တဲနဘၣ်မနုၤလဲၣ်နီၤ နမဲာ်တဲာ်နါတဲာ်မးတဘၢဘၢအံၤ. တဘျီဒီးအဝဲစံးဝဲဒၣ်အလံၤန့ၣ် အလံၤတဲအီၤလၢတဘၣ်နီတမံၤမံၤဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲတဲဝဲဒၣ်အလံၤန့ၣ်နီၤ တဘၣ်နီတမံၤမံၤဘၣ် ဘၣ်မနုၤအဃိနပၢ်န့ၣ် အခိၣ်တဲာ်နါတဲာ်တဘၢဘၢလဲၣ်နီၤ. မ့မ့ၢ်အလံၤတခီဒီး အဝဲတဲဝဲဒၣ်န့ၣ် အသ့ၣ်အကစၢ်တၢ်ဂ့ၢ်ဒီးအကစၢ်လီၤမးနီၤ အဃိန့ၣ် တၢ်တကျၢၤက့ဘၣ်တဲဝဲ. တဘျီဒီးအဖံအီၤဒ်သိးတကးထီဒီးတၢ်က့ဘၣ်. မ့မ့ၢ်လၢအပၢ်တခီက့ၤနုာ်ဝဲဒၣ်လၢခါဝဲဒၣ်ကျီကျါက့လီၤနၤ. ဒီးမ့မ့ၢ်လၢ တၢ်တဲအပိၢ်န့ၣ်ဒုး ဒ်သိးထးန့ၣ်သုနီၤ အဝဲသ့ၣ်ညါဝဲ တၢ်ဂ့ၢ်တၢ်ကျိၤလၢပှၤမၤဒၢၣ်ဝဲဒၣ်အပၢ်န့ၣ် သနာ်က့တအဲၣ်ဒိးတဲဝဲဘၣ် ခီဖျိလၢအဝဲသ့ၣ်ညါဝဲဒၣ်အပၢ်န့ၣ်ဒုး မ့ၢ်ပှၤလၢအအၢတဂၤအဃိန့ၣ်သုနီၤ. ဒီးဖဲန့ၣ်တဘျီဒုးဒီး အဝဲဒုးတတဲပံးတဲပိာ် တတဲအါတဲကၢလီၤက့ဘၣ်နီၤ တတဲအါတဲကၢဘၣ်တဘျီဃီလီၤဒီး ဖဲဖဲလီၤဒုး မ့မ့ၢ်လၢအပၢ်တခီဒုး ဒ်သိးတၢ်တဲတၢ်ပိၢ်န့ၣ်ဒုးဒီး အဝဲဒုးတၢ်မ့ၢ်ပှၤတဂၤလၢအသူၣ်က့ၣ်သးက့ၣ်အဃိန့ၣ် အဝဲသ့ၣ်ညါလီၤသးယ့နီၤ. သ့ၣ်ညါလီၤသးသနာ်က့ မတဂၤမၤဒၢၣ်မတဂၤ ပျဲၢ်ဟဲမၤဒၢၣ်မတဂၤ လၢသူၣ်တမုာ်သးတမုာ်ဟဲမၤဒၢၣ်န့ၣ် အဝဲတသ့ၣ်ညါဝဲအခိၣ်သ့ၣ်ထံးခံသ့ၣ်ထံးနီတမံၤမံၤဘၣ်. အဃိန့ၣ်တခီဒုးဒီး အဝဲဒုးဆိကမိၣ်လီၤဝဲဒၣ်က့လီၤနၤဧၢအပၢ်န့ၣ် အံၤဒုးပှၤလၢမၤဒၢၣ်ယၤတဂၤဒုး ယကက့ၤမၤဒၢၣ်ကၢ်အီၤဆါဆါက့လီၤမးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢတၢ်တနံၤဒုး တုၤမ့ၢ်လၢဂီၤခီတနံၤတဘျီနီၤ. တုၤမ့ၢ်လၢဂီၤခီဒီးတနံၤတဘျီဒုး မ့မ့ၢ်လၢအပၢ်န့ၣ်ဒုး လဲၤဝဲဒၣ်တၢ်မၤန့ၣ် လဲၤတၢ်မၤတဘျီဃီလီၤဒုးဒီး တၢ်တဲအပိၢ်န့ၣ် မ့မ့ၢ်လၢဘၣ်ဖိသၣ်ခွါလီၢ်လံၤတခီဒုး အဝဲဒုးထံၣ်ဝဲဒၣ်တၢ်ဖုဘှၢ်န့ၣ် ဟဲတၢ်မၤလီၤဒုး ကွၢ်လီၤဝဲဒၣ်န့ၣ် ဘၣ်မနုၤအဃိလဲၣ် တၢ်လၢ ဘၣ်ဖိသၣ်ခွါလီၢ်လံၤန့ၣ်ဒီး အဝဲသးဆါသၢထံဖုဘှၢ်န့ၣ်သုနီၤ. သးဆါဝဲအဃိန့ၣ်ဒုးဒီး အဝဲဒုးကမၤ ဒ်သိး ကငါန့ၢ်ပှၤကညီလီၤဒုး ကမၢပှၤမၤဒၢၣ်န့ၢ်အီၤလီၤ. ဒီးဖဲန့ၣ်လီၤဒုး အဝဲကွၢ်လီၤထံၣ်ဝဲသၢထံဖုဘှၢ်ဟဲလီၤဒီး အဝဲဆိကမိၣ်ဒၣ် တၢ်လၢနၤတဂၤဒုး ယကဘၣ်မၤသံနၤအဂ့ၢ်အကျိၤဖဲတဘိလဲၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ခံဂၤန့ၣ် အတၢ်ဘၣ်ထွဲဒီးသးအိၣ်မးနီၤ. ခီဖျိသၢထံဖုပှၢ်န့ၣ်ဒုး မၤသံဝဲဒၣ်ပှၤပၢ်အဃိန့ၣ် ပှၤဖိခွါသနာ်က့ သူၣ်တမုာ်သးတမုာ်အီၤက့ဘၣ်န့ၣ်သုနီၤ. ဒီးဖဲန့ၣ်ဒုးဒီး အဝဲကွၢ်လီၤဒုးဒီး အဝဲဆိကမိၣ်ဝဲဒၣ်ဃဲဃဲန့ၣ် ဒီးတုၤမ့ၢ်သၢထံဖုပှၢ်န့ၣ်ဒုး လဲၤတုၤထီၣ်ဝဲတၢ်မၤလီၢ်န့ၣ်သုနီၤ. လဲၤတုၤတၢ်မၤလီၢ်လီၤဒုးဒီး ဖဲလီၤဒုး အဝဲတဲဝဲဒၣ်အပျဲၢ်န့ၣ် အပျဲၢ်လၢခီၣ်ထံးအိၣ်ဝဲဒၣ်တဂၤယ့ၣ်နီၤ. အဝဲတဲဝဲဒၣ် ဃု ဒ်သိးဃုသ့ၣ်ညါန့ၢ်သးတၢ်ဂ့ၢ်တၢ်ကျိၤမး. ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤတခါလၢပှၤမၤဒၢၣ်သးန့ၣ်ဒုး သးသူၣ်တမုာ်သးသးတမုာ်ဘၣ်. ခီဖျိလၢဒ်သိး ဘၣ်မနုၤလၢအတၢ်ဘၣ်မၤဒၢၣ်သးတုၤလၢသးဒါယၤအိၣ်တီၢ်ထဲထဲလဲၣ်နီၤ. အဃိန့ၣ်ဒုး ဃုသ့ၣ်ညါန့ၢ်သးတဘျီဃီတထံၣ်. ဒီးဖဲန့ၣ်လီၤဒုးဒီး မ့မ့ၢ်တၢ်ပျဲၢ်တခီဒုးဒီး အဝဲဒုး ဃုသ့ၣ်ညါဝဲဒၣ်န့ၣ်နီၤ. ဃုသ့ၣ်ညါ ဃုသ့ၣ်ညါလီၤဒုး တၢ်န့ၣ်ဘၣ်ကဒါက့ၤဒီးလၢ ဒ်သိးအပျဲၢ်ခိၣ်ဆၢၣ်အိၣ်ဒီးတဂၤဒုးနၤ. အပျဲၢ်ခိၣ်ဆၢၣ်တဂၤန့ၣ်တခီဒုး အဝဲဒုးတၢ်တဲအပိၢ်န့ၣ် အဝဲမ့ၢ်န့ၢ်က့န့ၣ် အဝဲ တုၤလၢအတရူးအသရၣ် တုၤလၢဘၣ်ဒီးဟံၣ်ဖိဃီဖိသ့ၣ်မ့ၢ်ဘၣ်မၤဒၢၣ်န့ၣ် မၤဒၢၣ်လီၤ. မ့ၢ်န့ၢ်ဘၣ်က့တခါန့ၣ်ကဲလီၤနီၤ. ဒီးဖဲန့ၣ်လီၤဒုးဒီး အပျဲၢ်သၢထံဖုပှၢ်အပျဲၢ်တဂၤန့ၣ်ဒုး အဝဲလူၤဃုသ့ၣ်စၢ်လီၤဒုး ဘၣ်ဝဲဒၣ်လၢတၢ်ဖုပှၢ်တဂၤန့ၣ် မၤဒၢၣ်က့ၤဝဲဒၣ်သၢထံဖုပှၢ်အဃိန့ၣ်သုနီၤ. ဒီးဘျီန့ၣ်ဒီး ဖဲလီၤသၢထံဖုပှၢ်န့ၣ် သ့ၣ်ညါဝဲတဘျီဃီလီၤဒုးဒီး သၢထံဖုပှၢ်န့ၣ် အဝဲတဲဝဲဒၣ်န့ၣ် လူၤဃုန့ၢ်သးတထံၣ်တဲဝဲ, တၢ်ဖုပှၢ်တဂၤန့ၣ်တဲဝဲ, ဘၣ်မနုၤအဃိသးကမၤတုၤလၢအသံလီၤတဘျီညါအံၤ. ပှၤဖဲန့ၣ်လီၤဒုးဒီး သနာ်က့အပျဲၢ်ဒုး လူၤဃုသ့ၣ်ညါဝဲဒၣ်န့ၣ်သုနီၤ. လူၤဃုသ့ၣ်ညါသနာ်က့န့ၣ်ဒုးဒီး ဒ်သိးအဝဲ တၢ်တဲအပိၢ်န့ၣ်ဒုး ဘၣ်ဒီးဒုး တၢ်ဖုပှၢ်တဂၤန့ၣ် တုၤမ့ၢ်လၢပှၤငါဝံၤလီၤဒုး အဝဲဖျီဒ့ၣ်ကျီကျါယံလီၤနၤ. ဒီးမ့မ့ၢ်သၢထံဖုပှၢ်ဒုး မၢဝဲဒၣ်အပျဲၢ်လူၤဃုသ့ၣ်ညါသနာ်က့ဒီး အပျဲၢ်န့ၣ်တထံၣ်ဝဲက့ဘၣ်နီၤ. တထံၣ်ဝဲဘၣ်တကးဒံးဘၣ်န့ၣ်ဒုး ဖဲလီၤဒုး မ့မ့ၢ်လၢဘၣ်တခီဒုး အဝဲဒုး စးထီၣ်ဟံးထီၣ်ဃုထီၣ်ဝဲဒၣ်တၢ်ဂ့ၢ်တၢ်ကျိၤထီၣ်တကဲးကဲးလံ. ဘၣ်ဃးတၢ်ဂ့ၢ်တၢ်ကျိၤလၢ ဒ်သိးတၢ်မၤလီၢ်တဖျၢၣ်ဖးဒိၣ်တဖျၢၣ်န့ၣ်သုနီၤ. မ့ၢ်ဝဲဒၣ်အပၢ်တၢ်မၤလီၢ်ဖးဒိၣ်အဃိန့ၣ်ဒုးဒီး ကက့ၤဂ့ၤက့ၤဝဲဒ်သိးန့ၣ်လီၤ. ကက့ၤမၤက့ၤဝဲဒ်သိး ကဲဒၣ်ကစၢ်တၢ်န့ၣ်သုနီၤ. ဒီးဖဲန့ၣ်လီၤဒုးဒီး အဝဲကူၣ်ထီၣ်ဝဲဒၣ်မၠၢမၠၢကလုာ်လုာ်လီၤတဘျီဒုး တကးဒံးဘၣ်န့ၣ်ဒုး လၢအလီၢ်ခံန့ၣ်ဒုးဒီး ကဲဒၣ်ထးမၤစၢၤထီဘိယံလီၤမးနီၤ. ဒီးဖဲန့ၣ်လီၤဒုးဒီး တၢ်လၢဘၣ်န့ၣ်တခီဒုးဒီး အဝဲဒုး ထီဘိန့ၣ်ဒုးဒီး အဝဲမ့ၢ်လိၣ်အတၢ်မၤစၢၤန့ၣ်နီၤ အဝဲဃ့ဝဲဒၣ်လၢထးအိၣ်ထီဘိယံလီၤ. ဒီးထးသနာ်က့န့ၣ်တခီဒုးဒီး အဝဲဒုးခီဖျိလၢအဝဲအဲၣ်ဝဲဒၣ် ဘၣ်န့ၣ်သုနီၤ အဝဲမၤစၢၤဝဲဒၣ်ကိးမံၤကိးမံၤဒဲးဒ်ယံလီၤနၤဧၢ. တကးဒံးဘၣ်န့ၣ်ဒုးဒီး မ့မ့ၢ်လၢတၢ်တဲဝဲဒၣ်ဒီး တၢ်လၢဘၣ်ဖိသၣ်ခွါလီၢ်လံၤသနာ်က့န့ၣ်ဒုးဒီး အဝဲဒုးထီဘိန့ၣ်ဒုး အဝဲသးကညီၤဘၣ်ဒၣ်ဘၣ်လီၤ. အဝဲတၢ်တူၢ်ဘၣ်ဘၣ်န့ၣ် အိၣ်ဝဲဒ်သိးသိးန့ၣ်သုနီၤ. အဃိန့ၣ်တခီဒုးဒီး လၢဘၣ်အမဲာ်ညါန့ၣ်ဒုး အဝဲတဲဝဲဒၣ်လၢအအဲၣ်ဘၣ်ဝဲဒၣ် ဒါသနာ်က့န့ၣ်ဒုး အနီၢ်ကီၢ်န့ၣ်ဒုး အဝဲတအဲၣ်ဝဲဒၣ် ဒါယံဘၣ်နီၤ. အဝဲအဲၣ်ဝဲဒၣ်ဘၣ်လီၤ. သနာ်က့တခီဒုးဒီး တၢ်တဲဝဲဒုး မ့မ့ၢ်ဝဲဒၣ်လၢ ဘၣ်ဖိသၣ်ခွါလီၢ်လံၤန့ၣ်ဒုး ခီဖျိလၢအဝဲအိၣ်ဝဲဒၣ်လီၤတၢ်ဆါတခါမးနီၤ. အိၣ်ဝဲဒၣ်လီၤတၢ်ဆါတခါန့ၣ်ဒီး ထီဘိန့ၣ်ဒုးဒီး အဝဲဘၣ်တူၢ်ဝဲအဃိန့ၣ်ဒုးဒီး အဝဲသ့ၣ်ညါလီၤဝဲသး မ့ၢ်န့ၢ်ဘၣ်လီၤဘၣ်န့ၣ်ခီဒုးဒီး ဘၣ်န့ၣ်ဒုးကဘၣ်တူၢ်လီၤဝဲဒၣ် ဒ်သိးတၢ်ဆိကမိၣ်ဆိကမးအါထီၣ်အါထီၣ်ကွ့ၢ်ကွ့ၢ်အဃိန့ၣ်သုနီၤ. အဝဲတအဲၣ်ဒိးဒုးတူၢ်ဝဲဒၣ်ဘၣ်ဘၣ်အဃိန့ၣ်ဒုးဒီး လၢဘၣ်အမဲာ်ညါန့ၣ်ဒုးဒီး အဝဲမၤဆဲးအဲၣ်ဝဲဒၣ်ဘၣ်မၠိမၠိကကယဲၢ်လီၤနီၤ. ဒီးတကးဒံးဘၣ်န့ၣ်ဒုးဒီး မ့မ့ၢ်လၢ ဘၣ်တခီဒုးဒီး အဝဲဒုးတၢ်အဲၣ်ဘၣ်ဝဲဒၣ်အဖိသၣ်ခွါလီၢ်လံၤယဲၢ်နီၤ. အဲၣ်ဘၣ်ဒၣ်အဖိသၣ်ခွါလီၢ်လံၤဘျီဒုးဒီး ဖဲလီၤဒုးဒီး အဖိသၣ်ခွါလီၢ်လံၤမ့ၢ်မၤဆဲးအဲၣ်ဝဲဒၣ်လီၤဒါတဘျီလၢ်လၢ်န့ၣ်ဒုး အဝဲသံကွၢ်ဝဲဒၣ်န့ၣ် မ့ၢ်နအဲၣ်ဝဲဒၣ်ဒါနီၢ်ကီၢ်ကၢ်နီၤ. သနာ်က့တခီဒုးဒီး မ့မ့ၢ်လၢ ဒ်သိးဘၣ်အမဲာ်ညါတခီဒီး အဖိသၣ်ခွါလီၢ်လံၤန့ၣ် တဲဝဲအီၤန့ၣ် ယအဲၣ်ဝဲဒၣ်ဒါဒီးအနီၢ်ကီၢ်လီၤမးနီၤ. အနီၢ်ကီၢ်တခီဒုးဒီး အဝဲဒုးတအဲၣ်ဝဲနီၢ်ကီၢ်ကၢ်ဘၣ်နီၤ. ခီဖျိလၢအဝဲအိၣ်လီၤတၢ်ဆါအဃိန့ၣ်ဒုးဒီး အဝဲမ့ၢ်စဲးအဲၣ်ဝဲဒၣ်ဘၣ်န့ၣ်ဒုးဒီး သ့ၣ်ညါဝဲဒၣ်လၢဘၣ်န့ၣ်ဒုး အဝဲကဘၣ်တူၢ်လီၤဝဲဒၣ်တၢ်တူၢ်လၢအဃိန့ၣ်သုနီၤ. အဃိန့ၣ်ဒုး တအဲၣ်ဒိးဒုးတူၢ်ဝဲဒၣ် ဘၣ်လီၤနီတကၠိကၠိဘၣ်. ဒီးဖဲန့ၣ်လီၤဒုးဒီး တုၤမ့ၢ်လၢ တၢ်တဲဝဲဒၣ်ဒီး အဝဲသ့ၣ်တဖှဲးန့ၣ်သုနီၤ ဒ်သိးဘၣ်မ့ၢ်ဂ့ၤနီၤ ထးမ့ၢ်ဂ့ၤ ဒီးအဝဲတခီဒုးဒီး အသ့ၣ်တဲထီၣ်သးဝဲဒၣ်န့ၣ်နီၤ. တဲဒၣ်အံၤဒုးဒီး မ့ၢ်ကဲန့ၣ်တခီဒုး ဒ်သိးအဖိသၣ်ခွါလီၢ်လံၤဟီဒုးဒီး အတၢ်အဲၣ်အီၤသနာ်က့န့ၣ် အဲၣ်ကၠီၤကၠိက့ၤအီၤလီၤမးနီၤ. တအဲၣ်ဖျါလီၤဘၣ်. အဲၣ်ဖျါဒီးအဲၣ်ဖျါတဘိလီၤဘၣ်. ဒီးဖဲန့ၣ်လီၤဒုးဒီး တၢ်န့ၣ်ဒုး ယံာ်ထီၣ်ယံာ်ထီၣ်တဘျီဒုး မ့မ့ၢ်လၢ ဘၣ်တခီဒုးဒီး အဝဲဒုး ဒ်သိးအမိၢ်န့ၣ်ဒုးဒီး ကကိညၢ်လီၤ ကခုၣ်လီၤ ကကဘၣ်လီၤ ဒ်သိး ကဂ့ၤထီၣ်န့ၣ်သုနီၤ. ဘၣ်မနုၤအဃိလဲၣ် ခီဖျိသၢထံဖုပှၢ်မၤ ဒၢးမၤလီၤမၤ ဒ်သိးမၤနးအီၤဒိၣ်တလၢအဃိန့ၣ်ဒုးဒီး အဝဲ ဒ်သိး အဝဲသးပ့ၤနီၣ်သူၣ်ပျံၤသးပျံၤတၢ်လီၤ သးပ့ၤနီၣ်ဂ့ၤတၢ်န့ၣ် သူၣ်ပျံၤသးပျံၤတၢ် သးပ့ၤနီၣ်တၢ်အဃိန့ၣ်ဒုးဒီး ဖဲလီၤဒုးဒီး အဝဲဒုးဂုာ်ကျဲးစၢးအမိၢ်ဒ်သိးကအိၣ်ဆူၣ်ထီၣ်န့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢထးတခီဒီး အဝဲဒုးဂုာ်ကျဲးစၢးယုာ်ဝဲဒၣ်ဘၣ်ကိးဘျီဒဲးလီၤ. ဘၣ်လဲၤဝဲဒၣ်လၢတၢ်ဆါဟံၣ်တဘျီလၢ်လၢ်န့ၣ်ဒုဒီး အဝဲလဲၤပိာ်ဝဲဒၣ်ဘၣ်ခံနီၤ, လဲၤမၤစၢၤလဲၤတဲစၢၤဝဲဒၣ်ကိးဘျီဒဲးယဲလီၤနၤ. သနာ်က့တခီဒုဒီး ဒ်သိးဒီး ဘၣ်အမိၢ်န့ၣ်ဒု ကအိၣ်ဆူၣ်အိၣ်ချ့ဒ်သိးလၢညါအသိးန့ၣ်ဒု အဝဲဂုာ်ကျဲးစၢးတပှၢ်ပှၢ်က့လီၤနၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲဒုသ့ၣ်ညါဝဲဒၣ်လၢဖိသၣ်ခွါန့ၣ်ဒု ဒ်သိးအတၢ်တအဲၣ်လီၤဘၣ်မးနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ ဖိသၣ်ခွါလီၢ်လံၤအီၤတၢ်လၢအမဲာ်ညါန့ၣ်ဒု တၢ်တအဲၣ်အီၤက့ဘၣ်မးနီၤ ဖျါဝဲဒၣ်. သနာ်က့တခီဒီး အဝဲသ့ၣ်ညါဝဲဒၣ်လၢဖိသၣ်ခွါလီၢ်လံၤန့ၣ် အတၢ်တအဲၣ်အီၤဘၣ်ဘျီဒုဒီး ဖဲလီၤဒုဒီး အဝဲရ့အီၤသးလီၤ ထးယံာ်ထီၣ်ယံာ်ထီၣ်လၢဘျီဒု ဒ်သိးအဝဲသးယီၤစ့အိၣ်ဘၣ်အဲၣ်ဘၣ်ဝဲဒၣ်လံတဘျီဒု တုၤမ့ၢ်လၢအဝဲအဲၣ်ဘၣ်ဝဲဒၣ်ထးတဘျီဃီလီၤဒီး ဖဲလီၤဒုဒီး အဝဲတဲဝဲဒၣ်ထးန့ၣ်မးနီၤ, တဲဒၣ်ထး တဲဝဲဒၣ် ဒ်သိးယသးန့ၣ်မးနီၤ အသးတူၢ်ဘၣ်န့ၣ် တမံၤတပၤမးနီၤ. ဘၣ်မနုၤအဃိလဲၣ် လၢညါခါန့ၣ်ဒု ဒ်သိးသးအဲၣ်ဘၣ်သးဖိသၣ်ခွါလီၢ်လံၤထီဘိလီၤမးနီၤ. သနာ်က့တခီဒုဒီး ခဲခါဒု ဒ်သိး သးတၢ်ဆီတလဲအိၣ်ထီၣ်လၢတၢ်သးပူၤတခါမးနီၤ, ဒ်သိး သးဖိသၣ်ခွါလီၢ်လံၤန့ၣ်ဒု သးတအဲၣ်လီၤဘၣ်မးနီၤ, လၢသးတၢ်အဲၣ်သ့ၣ်တဖၣ်န့ၣ်ဒု လၢအဂီၢ်န့ၣ်တအိၣ်ဘၣ်နီၤ. တဘျီဒီး ဖဲလီၤဒုဒီး မ့မ့ၢ်ထးတခီဒီး အဝဲသးခုဝဲက့ ဘၣ်မနုၤအဃိလဲၣ် လၢနီၢ်ဆံးဆံးခါအဲၣ်ဘၣ်ဝဲအဃိန့ၣ်ဒုဒီး တုၤမ့ၢ်လၢအဝဲဒိၣ်အီၤသနာ်က့န့ၣ်ဒု အဝဲအဲၣ်ဘၣ်ဝဲအဃိန့ၣ်ဒု ဖဲလီၤဒု နၢ်ဟူဝဲဒၣ်လၢတၢ်ပိာ်မုၣ်န့ၣ် တဲဒၣ်ဒ်န့ၣ်အဃိန့ၣ်ဒု အဝဲသူၣ်ခုသးခုက့လီၤ. သနာ်က့တတဲဆၢဝဲနီတမံၤမံၤဘၣ်နီၤ. ဒီးမ့မ့ၢ်လၢ ဒ်သိး ဘၣ်တခီဒီး ဖဲလီၤဒုဒီး အဝဲဒု အဝဲဒ်သိးကူၣ်ထီၣ်ဝဲဒၣ်န့ၣ်သုနီၤ, ကူၣ်ထီၣ်တၢ်ဘၣ်မနုၤအဃိကူၣ်ထီၣ်တၢ်လဲၣ်န့ၣ် ခီဖျိလၢသၢထံဖုပှၢ်န့ၣ်ဒုဒီး အဝဲဒု ဂုာ်န့ၢ်ဟံးန့ၢ်ဝဲဒၣ်ပၢ်စုလီၢ်ခီၣ်ခိၣ်ဒ်သိး အတၢ်ဖံးလီၢ်မၤလီၢ်အဒိၣ်အထီသ့ၣ်တဖၣ်န့ၣ် အဃိန့ၣ်ဒုဒီး ဘၣ်န့ၣ်ဒုဒီး အဝဲကက့ၤလူၢ်က့ၤဝဲတပှၢ်ကတၢၢ်ယလီၤတဘျီန့ၣ်ဒု ကက့ၤလူၢ်ဝဲတပှၢ်ကတၢၢ်တဘျီဒု ဖဲလီၤဒုဒီး အဝဲတဲဝဲဒၣ်ထါန့ၣ်, တဲဒၣ်ထါတဲဝဲ, အံၤဒုဒီး န့ၣ်ဒု နမ့ၢ်ဝဲဒၣ်သၢထံဖုပှၢ်အဖိခွါမးနီၤ, အဃိန့ၣ်တခီဒုဒီး သးသ့ၣ်ညါလၢနမၤစၢၤသးသ့အဃိန့ၣ်ဒု ခါဒုသးဃ့နၤတၢ်မၤစၢၤလီၤ. ဘၣ်မနုၤအဃိသးဃ့နၤတၢ်မၤစၢၤလဲၣ်န့ၣ် ခါအံၤဒ်သိးသးလိၣ်ဘၣ်ဝဲဒၣ်တပှၢ်ကတၢၢ်လီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢ ထါတခီဒီး အဝဲတဲဝဲဒၣ်န့ၣ်, ဒ်သိးလၢနလိၣ်ဘၣ်န့ၣ်ဒုတဲ, သးကမၤစၢၤနၤနီၤ. ဒီးဘျီဒုဒီး ဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ်, အံၤတဲဝဲဒၣ်, ဒ်သိးအဝဲထုးထီၣ်ဝဲဒၣ်လံာ်န့ၣ်သုနီၤ. လံာ်ဒုလၢ ဒ်သိးထုးထီၣ်ဝဲလီၤဒု ကဲဒၣ်ဒ်သိးသၢထံဖုပှၢ်န့ၣ်ဒု အဝဲတမၤတၢ်န့ၣ် တၢ်မ့ၢ်တၢ်တီဘၣ်, မၤဒၣ်တၢ်လံၣ်တၢ်လီသ့ၣ်တဖၣ်န့ၣ်ဒုဒီး အဝဲ ပှၤဒ်သိး ပှၤလၢအခိၣ်အခိၣ်သ့ၣ်တဖၣ်န့ၣ်ဒု တၢ်မၤလီၢ်တဖျၢၣ်န့ၣ်အခိၣ်န့ၣ်သုနီၤ ကဘၣ်လဲၤရၤလီၤပာ်လီၤဝဲဒၣ်လၢတၢ်အိၣ်ဖှိၣ်ပူၤန့ၣ်. ဒီးဖဲလီၤဒုဒီး မ့မ့ၢ်လၢထးတခီဒုဒီး အဝဲဒုတၢ်နုာ်လီၤဟးထီၣ်ဝဲဒၣ်အပၢ်တၢ်မၤလီၢ် ကဲဒၣ်ညီညီဘှီဘှီအဃိန့ၣ်ဒုဒီး ဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲဟ့ၣ်ဒုလီၤဝဲဒၣ် ထးဝဲဒၣ်လံာ်တဘ့ၣ်လီၤဒုဒီး ထး သနာ်က့တခီဒုဒီး အဝဲလဲၤနုာ်ဝဲဒၣ်လၢဒ်သိး အပၢ်အပျဲၢ်တထံၣ်ဘၣ်န့ၣ်မးနီၤ. အဝဲလဲၤဟ့ၣ်ဒုဝဲဒၣ်ဒ်သိးပှၤမၤတၢ်ဖိအခိၣ်ဖဲဖဲန့ၣ် ဒိၣ်ကတၢၢ်တဂၤက့ၤ. ဒီးသနာ်က့တခီဒုဒီး ဒ်သိးအဝဲသ့ၣ်မၤတၢ်မၤဟီဒု ဒ်သိးအိၣ်တဘျုးဖှဲးညါမးနီၤ. ဒီးဖဲလီၤဒုဒီး မ့မ့ၢ်လၢအခိၣ်တဂၤန့ၣ်တခီဒု အဝဲဒုကိးဝဲတၢ်အိၣ်ဖှိၣ်န့ၣ်, လၢကိးဝဲတၢ်အိၣ်ဖှိၣ်တဘျီဒု အဝဲဒ်သိးဒုးသ့ၣ်ညါလီၤဝဲမးနီၤ. ခီဖျိလၢဒ်သိးတၢ်ဖုဘှၢ်တဂၤအံၤ သၢထံဖုဘှၢ်န့ၣ်ဒု အဝဲမ့ၢ်ပှၤတဂၤလၢအမၤလံၣ်မၤလီတၢ်မၤတၢ်လၢတဖိးသဲစးဘၣ်န့ၣ် အဝဲတဲလီၤဝဲဒၣ်န့ၣ်, ပှၤဖဲလီၤဒုဒီး မ့မ့ၢ်လၢထးတခီဒု ဒ်သိးအဝဲပာ်သးသ့ၣ်ညါဘၣ်န့ၣ် အဝဲဟဲက့ၤတဲဝဲဒၣ်အပၢ်န့ၣ်နီၤ. တဲဒၣ်ပၢ်ပၢ်တဲ အံၤဒုဒီးတဲဝဲ ဒ်သိးပှၤအိၣ်ဖှိၣ်န့ၣ်မးတဲ နအိၣ်ဖှိၣ်ဧါတဲ, ခါခါဒုဒီး ပှၤအိၣ်ဖှိၣ်န့ၣ်ဒု ပှၤတလိၣ်ဘၣ်နၤဘၣ်မးနီၤ. ပှၤဖဲလီၤဒုအပၢ်န့ၣ် နၢ်ဟူလီၤဒု အဝဲအပၢ်န့ၣ်စံးဝဲဒၣ် ပှၤအိၣ်ဖှိၣ်တၢ်လီၢ်ဖဲလဲၣ်တဲ, ပှၤဖဲလီၤအဖိခွါန့ၣ်တဲဝဲအီၤန့ၣ်နီၤ. ပှၤအိၣ်ဖှိၣ်တၢ်လီၢ်ဖဲန့ၣ် ဖဲလီၤဒုဒီး အဝဲလူၤဝဲဒၣ်န့ၣ်, တုၤမ့ၢ်လၢအဝဲလဲၤလူၤဝဲလီၤဒု ဖဲလီၤဒုဒီး ပှၤတဲဒီးတၢ်န့ၣ်ဝံၤလံမးနီၤ. ပှၤတဲအီၤတၢ်ဝံၤတဘျီဃီလီၤဒု ဖဲလီၤဒုဒီး အဝဲဒုသးပှၢ်ထီၣ်ဝဲဒၣ်န့ၣ် အဝဲတဲဒၣ်ဘၣ်မနုၤအဃိသုအိၣ်ဖှိၣ်အိၣ်ရိယါန့ၣ် သုတတဲသးလဲၣ်နီၤ. တၢ်ခဲလၢာ်န့ၣ် သးကဲသၢထံလီၤမးနီၤ. သးကဲသၢထံအဃိန့ၣ်ဒု သုမၤတၢ်ကကတဘၣ်ဘၣ်တဲဝဲ. ပှၤဖဲလီၤဒု အဝဲအ့ကၠိအ့န့လီၤဒုဒီး ဖဲလၢပှၤတကနၣ်ဃုာ်ဘၣ်. ဘၣ်မနုၤပှၤတကနၣ်ဃုာ်ဘၣ်လဲၣ် ခီဖျိလၢတၢ်လံာ်တဘ့ၣ်န့ၣ် ပှၤဒုဒီး ကဲဒၣ်ဘၣ်ထုးထီၣ်ဝဲဒၣ်လၢဒ်သိး တၢ်သိၣ်တၢ်သီန့ၣ် ကဲဒၣ်အဝဲမၤဝဲဒၣ် တမ့ၢ်တဖိးသဲစးဘၣ်မးနီၤ. အဝဲမၤအီၤဒ်သိးတၢ်ဖံးတၢ်မၤသ့ၣ်တဖၣ် မၤဝဲတၢ်လံၣ်တၢ်လီအပူၤလီၤမးနီၤ. ဒီးဖဲလီၤဒုဒီး ပှၤတကနၣ်ဃုာ်ဘၣ်လီၤဒု အဝဲမၢပှၤသးကစ့ပၠးမးနီၤ. သးကစ့ပၠး သးကတဲပၠး ကနၣ်ကနၣ်နီၤ. ပှၤတကနၣ်တၢ်ဘၣ်နီၤ. ပှၤတကနၣ်တၢ်ဘၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢ ဘၣ်အနီၢ်မုၣ်အိၣ်တဂၤက့မးနီၤ. ကဲဒၣ်အနီၢ်မုၣ်လၢအဝဲအိၣ်ဝဲဒၣ်လၢအမိၢ်ဂီၤထံးတဂၤန့ၣ်, ဒီးဖဲန့ၣ်လီၤဒုဒီး အဝဲဒု မ့ၢ်ဝဲဒၣ်ပှၤတဂၤလၢအဝဲ ဖီၣ်ဝဲဒၣ်တၢ်ကစီၣ်ဖးဒိၣ်န့ၣ် ဒီးဖဲလီၤဒုဒီး ဒ်သိး အဝဲပျၢ်လီၤဝဲဒၣ် ပှၤဖီၣ်တၢ်ကစီၣ်ဖိသ့ၣ်တဖၣ်န့ၣ် လၢ ဒ်သိးတၢ်မၤလီၢ်တဖျၢၣ်န့ၣ် အမဲာ်ညါန့ၣ် သၢထံဖုဘှၢ်န့ၣ် မ့ၢ်ဟဲလီၤလီၤဒ်သိးပှၤကသံကွၢ်သံဒိးမးနီၤ, မ့ၢ်အမၤတၢ်လံၣ်တၢ်လီတၢ်တလံၣ်လီန့ၣ် တကးဒံးဘၣ်န့ၣ်ဒုး တၢ်လၢသၢထံဖုဘှၢ်တဂၤန့ၣ်ဒုး အဝဲဒုး အဝဲဟံးဆှၢပှၤကျိၣ်ပှၤစ့အီၤဒီးအိၣ်ကဲန့ၣ်မးနီၤ. ဒီးဖဲလီၤဒုဒီး တုၤမ့ၢ်သၢထံဖုဘှၢ်န့ၣ် အဝဲလဲၤနုာ်ဖဲပှၤအိၣ်ဖှိၣ်ဖိ ပှၤတကနၣ်ဃုာ်ဘၣ်လီၤဒီး အဝဲထွဲဝဲတၢ်ချၢန့ၣ် ထွဲတၢ်ချၢလီၤဒုဒီး ဖဲလီၤဒုဒီး အဝဲထံၣ်ဒီးဝဲဒၣ်လၢ တၢ်ကစီၣ်သ့ၣ်တဖၣ်န့ၣ် တၢ်ဟဲသံကွၢ်အီၤ သၢထံဧၢ မ့ၢ်နမၤတၢ်အံၤ မ့ၢ်တၢ်လံၣ်ယါတၢ်လီန့ၣ်မးနီၤ, နသူၣ်ထီၣ်ဝဲဒၣ်တၢ်မၤလီၢ်တဖျၢၣ်န့ၣ် ပှၤဖဲလီၤဒုဒီး အဝဲဒုး ဒ်သိး တဲဝဲဒၣ်န့ၣ် အၢ သးမၤတၢ်န့ၣ် ဒ်သိးအမ့ၢ်တီလီၤမးနီၤ. သနာ်က့ဖဲန့ၣ်လီၤဒုး အပျဲၢ်န့ၣ်ပိာ်ခံတဂၤယဲနၤ, အပျဲၢ်ပိာ်ခံတဂၤ သနာ်က့တခီဒုး အပျဲၢ်န့ၣ်ဒုး အဝဲလူၤပြဲးစၢၤမးနီၤ, အဝဲတဲတလိၣ်သံကွၢ် ဒ်သိး သၢထံယဲယဲတဂ့ၤမးနီၤ. ဒီးဖဲန့ၣ်လီၤဒုဒီး အဝဲပျဲၢ်န့ၣ်လူၤပြဲးစၢၤပြဲးစၢၤ ဒ်သိးအသၢထံန့ၣ် လဲၤတလၢတဖှဲးဝံၤတဖှဲးမးနီၤ, လဲၤတလၢလီၤဒုဒီး အဝဲလဲၤတိဝဲဒၣ်လၢ ပှၤကညီလၢအဝဲဟံးဆိဝဲဒၣ်ကျိၣ်စ့န့ၣ် ပှၤလူၤမၤဒၢၣ် ပှၤလူၤကွံာ်အီၤလီၤ ဆီဒံၣ်ဘ့ၣ်အိၣ်လီၤဒုး ပှၤတဲဝဲအီၤန့ၣ် နမ့ၢ်ပှၤတဂၤလၢအလံၣ်အလီတၢ် နဟံးဆိပစ့ဝံၤလီၤဒုး နတဟ့ၣ်ဒုးက့ၤပှၤဘၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒုးကွၢ်ဝဲဒၣ်တၢ်ကပၤထံးန့ၣ် ကွၢ်တၢ်ကပၤထံးဒီးဆိကမိၣ်ဒၣ် အံၤဒုဒီးယမၤနၤန့ၣ်ဒုး အသ့မးဒီးမးနီၤ, နၤန့ၣ် နသူၣ်က့ၣ်နသးက့ၣ်န့ၣ် တုၤဒၣ်လဲာ်လၢယမိၢ်န့ၣ်နမၤဒ်သိးတနီၣ်သူၣ်နီၣ်သးဘၣ်, ယပၢ်န့ၣ်နမၤသံမးနီၤ. ဒီးဖဲန့ၣ်ဒုဒီး ဘၣ်န့ၣ်ဒုးသးပှၢ်ဒၣ်လီၤဒုး သနာ်က့ဘၣ်န့ၣ် ကနၣ်ဃုာ်ဘၣ်, ဘၣ်န့ၣ်က့ၤဒၣ်ဝဲဆဲးကျးဒၣ်လီၤ. ဒီးဖဲန့ၣ်လီၤဒုဒီး အဝဲဒုးတၢ်ကစီၣ်န့ၣ် ဟူလီၤဝဲဒၣ်လၢဒ်သိး တၢ်ကၠီညါလီၤပူၤလံသုနီၤ. တဘျီတုၤမ့ၢ်လၢတၢ်ကစီၣ်ဟူလီၤလီၤဒုး ပှၤဖဲလီၤဒုဒီး မ့မ့ၢ်လၢ အမါဒီးအမိၢ်တခီဒီးထံၣ်လီၤဒုဒီး အဝဲတဲဝဲဒၣ်န့ၣ် အၢ တဲဒၣ်သးဖိခွါန့ၣ် အဘၣ်မနုၤလဲၣ်နီၤ. မ့မ့ၢ်လၢအမိၢ်တဂၤတခီဒီး အဝဲသူၣ်ကိၢ်သးဂီၤန့ၣ်ဒၣ်အဖိခွါအဂီၢ်န့ၣ် တကၠိၢ်လီၤဒုဒီး အဖိခွါန့ၣ်ဟဲက့ၤတုၤနီၤ. အဖိခွါဟဲက့ၤတုၤတဘျီဃီလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ်နီၤ ဘၣ်မနုၤအဃိလဲၣ် တၢ်ဂ့ၢ်ကဲအီၤသးဒ်ဒ်လီၤ. ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဒီး တဲဝဲဒၣ်န့ၣ် တၢ်တသ့ၣ်ညါဘၣ်တဲဝဲ ဘၣ်သ့ၣ်သ့ၣ်ဒုး ကဘၣ်မ့ၢ်ပှၤတဂၤဂၤလၢအဝဲကူၣ်ထီၣ်ဖးလီၤတၢ်လၢတၢ်ဖၢခိၣ် အၢအၢသီသီကအိၣ်တဂၤဂၤနီၤ. ဒီးဖဲလီၤဒုဒီး မ့မ့ၢ်လၢ အကဲဒၣ်အမါတခီဒီး တၢ်တဲဝဲန့ၣ် မတဂၤမးတကူၣ်ထီၣ်ဖးလီၤဘၣ်နီၤ. ခီဖျိနမၤတၢ်အၢအဃိန့ၣ် နထံၣ်တၢ်အၢလီၤနီၤ. ဒီးဖဲလီၤဒုအမါ ဒီးအကစၢ်န့ၣ်မးအတၢ်ဒ်သိးတထီၣ်ခးလီၤဘၣ်မးနီၤ. ဘၣ်မနုၤအဃိလဲၣ် အမါန့ၣ်သ့ၣ်ညါဒၣ်လၢအဝၤန့ၣ်ဒုး မ့ၢ်ပှၤတဂၤလၢအအၢအသီန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒုထီဘိန့ၣ်ဒုး အဝဲလဲၤကွၢ်စူၣ်ဝဲဒၣ်အမိၢ်နီၤ. လဲၤမၤဝဲဒၣ်ဒ်သိးအမိၢ်န့ၣ် ကနီၣ်ထီၣ်က့ၤသး ကသ့ၣ်နီၣ်က့ၤတၢ်ဒ်သိးလၢညါလၢညါန့ၣ်သုနီၤ. ဒီးဖဲလီၤဒုဒီး အဝဲထီဘိန့ၣ်ဒုး လဲၤဝဲဒၣ်လၢအမိၢ်အိၣ်လီၤနီၤ. လဲၤဒၣ်လၢအမိၢ်အိၣ် လဲၤကူစါယါဘျါ လဲၤမၤမုာ်ဝဲဒၣ်သူၣ်သးအါနံၤအါသီ ယံာ်ထီၣ်ယံာ်ထီၣ်လီၤဒုဒီး အတၢ်န့ၣ်ဒုး အမိၢ်သနာ်က့တခီဒီး ဒ်သိးအဝဲဟဲက့ၤနီၣ်ထီၣ်က့ၤသးနီၤမၢထီၣ်တစဲးစဲးလီၤဒုး ဖဲလီၤဒုဒီး တၢ်ခဲလၢာ်န့ၣ် အဝဲတဲဝဲဒၣ် ဒ်သိးအဖိမုၣ်န့ၣ်မးနီၤ ခီဖျိနဘျုးနဖှိၣ်အဃိန့ၣ်မးနီၤ ဒ်သိးယသ့ၣ်နီၣ်တၢ်ခဲလၢာ်လံနီၤ. ပှၤဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲသူၣ်ခုသးခုဝဲဒၣ်န့ၣ် ဒီးတုၤမ့ၢ်ဝဲဖဲလီၤဒုဒီး မ့မ့ၢ်လၢတၢ်တဲဝဲဒၣ် ဒ်သိးဘၣ်ဖိသၣ်ခွါလီၢ်လံၤန့ၣ်သုနီၤ. ဘၣ်ဖိသၣ်ခွါလီၢ်လံၤန့ၣ်ဒုး အဝဲမ့ၢ်ပှၤတဂၤလၢ ဒ်သိးလၢဘၣ်မဲာ်ညါန့ၣ်ဒုး အဝဲတဲဆူၣ်သးလီၤ. မ့မ့ၢ်ဘၣ်လီၢ်ခံန့ၣ်ဒုးဒီး အဝဲအိၣ်ဝဲဒၣ်ဒီးတၢ်သးလၢအကပုာ်န့ၣ်မးနီၤ, သးလၢအပျံၤ သးလၢအလီၤသ့လီၤ. ဒီးဖဲလီၤဒုဒီး အဝဲဒုး ဟးဝဲဒၣ်တဘျီလၢ်လၢ်နီၤ, အဝဲထံၣ်ဝဲဒၣ်ဘၣ်ဟးဝဲဒၣ်လီၤထးန့ၣ်ဒုးဒီး အဝဲသူၣ်တမုာ်သးတမုာ်ဘၣ်, သနာ်က့တခီဒီး အဝဲမၤဝဲတဘၣ်ဘၣ်, ခီဖျိလၢဒ်သိးအိၣ်ဝဲဒၣ်လီၤတၢ်ဆါအဃိန့ၣ်ဒုး တအဲၣ်ဒိးမၤစံၣ်မၤစိၤမၤလီၤဖးဝဲဒၣ် ဘၣ်ဒီးထးခံဂၤလီၤက့ဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိးဘၣ်မဲာ်ညါတခီဒီး အဝဲတဲဝဲဒၣ်မျိုးမျိုးယ့လီၤနီၤ, အဝဲတဲဒၣ်ဒ်သိးအဝဲတအဲၣ်ဝဲဒၣ်ဘၣ်ဘၣ်နီၤ, တအဲၣ်ဝဲဒၣ်ဘၣ်, ဒ်သိးတလီၢ်ကီတသူၣ်လီသးကွံဝဲဘၣ်မးနီၤ. သနာ်က့တခီဒီး မ့မ့ၢ်လၢဘၣ်လီၢ်ခံန့ၣ်ဒီး အဝဲတူၢ်ဝဲတတူၢ်ယ့လီၤ. ဒီးဖဲလီၤဒုးဒီး တုၤမ့ၢ်လၢဘၣ်တခီဒီး အဝဲဒုးတသ့ၣ်ညါတၢ်ဂ့ၢ်တၢ်ကျိၤဘၣ်တဘျီဃီလီၤဒုး လၢခံကတၢၢ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢထးန့ၣ်ဒုး အတၢ်ဃ့အဲၣ်ဝဲဒၣ်န့ၣ်သုနီၤ, အတၢ်ဃ့အဲၣ်ဝဲဒၣ် ဒ်သိးဘၣ်န့ၣ်သုနီၤ, ဃ့ဝဲဒၣ်ဘၣ်လီၤဒုးဒီး ဘၣ်သနာ်က့ဒုး အတၢ်အၢၣ်လီၤယ့လီၤနၤတဘျီဒုး, တုၤမ့ၢ်လၢဘၣ်န့ၣ်ဒုး အတၢ်အၢၣ်လီၤဘၣ်ဒုး အတၢ်တဲဝဲအီၤန့ၣ်နီၤ, ယအဲၣ်နၤမးနီၤ, အတၢ်ကိးလၢကၠီလီၤ. ဒီးဖဲလီၤဒုးဒီး အဝဲသ့ၣ်ညါဝဲဒၣ်လၢဒ်သိး အဝဲသ့ၣ်ခံဂၤန့ၣ်ဒုးဒီး လၢနီၢ်ဆံးလံၤလံၤန့ၣ်ဒုး အတၢ်အဲၣ်လိာ်သးတုၤလၢနီၢ်ဒိၣ်အလီၤဒုးဒီး အတၢ်အဲၣ်လိာ်သးအဃိန့ၣ်ဒုး ဖဲလီၤဒုးဒီး အသ့ၣ်ခံဂၤန့ၣ်ဒုး မ့ၢ်တၢ်အဲၣ်လၢအဂၢၢ်ကျၢၤလီၤနီၤ. ဒီးဖဲလီၤဒုးဒီးအတၢ်န့ၣ်ဒုးဒီး တုၤမ့ၢ်လၢအဝဲသ့ၣ်ခံဂၤန့ၣ် အဲၣ်လီၤသးလီၤဒုး တဘျီဒုးဒီး ဖဲလီၤဒုးအဝဲဒုး ဒ်သိးကမၤန့ၢ်က့ၤဝဲဒၣ် ဘၣ်အပၢ်သ့ၣ်စုလီၢ်ခီၣ်ခိၣ်အတၢ်လီၢ် ဒ်သိးတၢ်ဖံးလီၢ်မၤလီၢ်ဖးဒိၣ်တဖျၢၣ်န့ၣ်အဂီၢ်န့ၣ်သုနီၤ. တဘျီဒုးခံဂၤန့ၣ်ဒုး ဖီၣ်လိာ်သးစုလီၤဒုး ဖီၣ်လိာ်သးစုလၢကျၢၤကျၢၤလီၤဒုးဒီး ဖဲလီၤဒုးဒီးအဝဲဒုး ကကူၣ်ထီၣ်ဝဲဒၣ်န့ၣ်သုနီၤ. ကူၣ်ထီၣ်ဝဲလီၤဒုးဒီး တုၤမ့ၢ်လၢခံကတၢၢ်လီၤဒုး တၢ်လၢ ဒ်သိးဘၣ်တဂၤန့ၣ်မ့ၢ်နီၤ အဝဲမ့ၢ်ပှၤတဂၤလၢအခိၣ်နူာ်ဖျဲး အခိၣ်နူာ်ချ့အဃိန့ၣ်ဒုး တၢ်ခဲလၢာ်န့ၣ်ဒုးဒီး အဝဲဒုးဒ်သိး ကက့ၤပၢကက့ၤပြးဘၣ်က့ၤဝဲန့ၣ် တုၤမ့ၢ်လၢခံလီၤဒုးဒီး တုၤမ့ၢ်လၢအဝဲက့ၤပၢက့ၤပြးဘၣ်က့ၤဝဲအဃိန့ၣ်ဒုးဒီး မ့မ့ၢ်လၢ ထးတခီဒုးဒီး အဝဲဒုးလၢတၢ်လီၢ်ခံန့ၣ်ဒုး ဒ်သိးအဝဲ အိၣ်ကျဲးစၢး ဟ့ၣ်ဂံၢ်ဘါဝဲဒၣ်ဘၣ်ထီဘိယီၤမ့ၢ်နီၤ. ဒီးဖဲလီၤဒုးဒီးဘၣ်န့ၣ်ဒုး အဝဲကူၣ်ထီၣ်ဝဲဒၣ်တမျိုးဝံၤတမျိုး တမျိုးဝံၤတမျိုးနီၤ. ဘၣ်မနုၤအဃိလဲၣ် ဒ်သိးဝဲဒၣ် ကန့ၢ်က့ၤဝဲဒၣ် တၢ်မၤလီၢ်တဖျၢၣ်သုနီၤ. တကးဒံးဘၣ်န့ၣ်ဒုးဒီး ဒ်သိး သၢထံဖုဘှၢ်န့ၣ်ဒုး ကစံၣ်လီၤက့ၤဝဲဒၣ်လၢအလီၢ်ကျဲန့ၣ်. ဒီးဖဲလီၤဒုးဒီး အဝဲကူၣ်ထီၣ်က့ၤဝဲဒၣ်တမံၤဝံၤတမံၤ တမျိုးဝံၤတမျိုး တကးဒံးဘၣ်န့ၣ်ဒုးဒီး အဝဲလၢခံကတၢၢ်လီၤဒုးဒီး ဒ်သိးအဝဲဟးဖီၣ်လိာ်သးစုဒီးပှၤလၢသ့ၣ်ခိၣ်ကစၢ်ဖးဒိၣ် သၢထံကစၢ်ဖးဒိၣ်ကျါနီၤ. ဒီးဖဲလီၤဒုးဒီး ဘၣ်န့ၣ်ဒုး အလူၤဖီၣ်လိာ်သးစုပှၤကညီဒ်န့ၣ်တကလုာ်လီၤဒုးဒီး အတၢ်န့ၣ်ဒုးလၢခံလၢခံလီၤဒုး ဖဲလီၤဒုးဒီး ပှၤသ့ၣ်ညါက့ၤဝဲဒၣ်န့ၣ်သုနီၤ. ပှၤသ့ၣ်ညါဝဲဒၣ်လၢ တၢ်တဲဝဲဒၣ် ဒ်သိးသၢထံဖုဘှၢ်န့ၣ်ဒုးဒီး အဝဲမ့ၢ်ပှၤတဂၤလၢ ဒ်သိးအအၢအသီအလံၣ်အလီတၢ်အဃိန့ၣ်ဒုး လၢခံကတၢၢ်လီၤဒီး ပှၤဟဲဖီၣ်က့ၤဝဲအီၤန့ၣ်နီၤ. ပှၤဟဲဖီၣ်က့ၤလီၤဒီး ပှၤဒုးအိၣ်က့ၤအီၤလၢတၢ်ကမၣ်အပူၤယလီၤနီၤ. မ့မ့ၢ်လၢ ဒ်သိး ထးဒီးဘၣ်ခံဂၤန့ၣ်တခီဒုးဒီး ဖဲလီၤဒုးဒီး အဝဲဒုး အဲၣ်လီၤကွံလီၤသးဒိၣ်ထီၣ်ဝဲဒၣ်န့ၣ်သုနီၤ. အဲၣ်လီၤကွံလီၤသးဒိၣ်ထီၣ်တကးဒံးဘၣ်န့ၣ်ဒုး ဖဲလီၤတၢ်မၤလီၢ်တဖျၢၣ်န့ၣ်ဒုး ဘၣ်န့ၣ်ဒုးဒီး အဝဲဒုးဖီၣ်ထီၣ်က့ၤဝဲဒၣ်လၢ ဒ်သိးအပၢ်လီၢ်န့ၣ်သုနီၤ. ဖီၣ်ထီၣ်က့ၤဝဲဒၣ်လၢအပၢ်လီၢ်လီၤဒုး ဖဲလီၤဒုးဒီး မ့မ့ၢ်လၢအဖိသၣ်ခွါလီၢ်လံၤသနာ်က့တခီဒုး တုၤမ့ၢ်ဖဲလီၤဒုး အတၢ်ဆါသနာ်က့နးထီၣ်ဝဲယလီၤ. တုၤမ့ၢ်လၢတၢ်ဆါနးထီၣ်လီၤဒီး ဖဲလီၤဒုး ဘၣ်သနာ်က့လူၤဃုသ့ၣ်ညါ လူၤဃုစူးစါကွၢ်န့ၣ် တဘျီဒုးဒီး အဝဲသ့ၣ်ညါဝဲဒၣ်လၢအဖိသၣ်ခွါန့ၣ်ဒုးဒီး အဝဲဒုး ဒ်သိးအိၣ်ဝဲဒၣ်လၢခိၣ်နူာ်တၢ်ဆါန့ၣ်သုနီၤ. တဘျီဒုး ဖဲလီၤဒုးဒီး အဝဲသူၣ်တမုာ်သးတမုာ်ယဘၣ်လၢအဂီၢ်န့ၣ် သူၣ်တမုာ်သးတမုာ်ဘၣ်သနာ်က့တခီဒုး မၤဝဲတဘၣ်ယဘၣ် ခီဖျိလၢအဝဲဒုး ဒ်သိးအိၣ်ဝဲဒၣ်လၢတၢ်အဲၣ်တီလံန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢတၢ်တဲဝဲဒၣ် ဒ်သိးဒၣ်တခီဒုးဒီး အဝဲဒုးလၢခီၣ်ထံးခီၣ်ဘိခါန့ၣ်ဒုး အဝဲလိၣ်ဘၣ်ဝဲဒၣ်အပၢ် တၢ်မၤလီၢ်တဖျၢၣ်န့ၣ်သုနီၤ. သနာ်က့တခီလၢခံကတၢၢ်ဒီး အဝဲတန့ၢ်ဘၣ်ယဘၣ်နီၤ. တန့ၢ်ဘၣ်ဘၣ်ခီဖျိလၢတမ့ၢ်အပၢ်တၢ်ယဘၣ်အဃိန့ၣ်ဒုး အဝဲန့ၢ်ဘၣ်တညီယဘၣ်နီၤ. လၢခံကတၢၢ်လီၤဒုးဒီး တၢ်တဲဒၣ်ဘၣ်ဒီးထးန့ၣ်ဒုး အဝဲဒုးဒ်သိး အိၣ်က့ၤဝဲဖဲတၢ်လီၢ်တတီၤမ့ၢ်နီၤ, အိၣ်က့ၤဖဲတၢ်မၤလီၢ်ဖးဒိၣ်တဖျၢၣ်န့ၣ်, ဒီးတကးဒံးဘၣ်န့ၣ်ဒုး အဝဲပၢပြးက့ၤဝဲဒၣ်တၢ်မၤလီၢ်တဖျၢၣ်လီၤဒီး ဖဲလီၤတၢ်မၤလီၢ်တဖျၢၣ်န့ၣ်ခီဒုးဒီး လဲၤထီၣ်လဲၤထီၣ်ဒိၣ်ထီၣ်ထီထီၣ်တဘျီဃီဒီး လၢခံကတၢၢ်လီၤဒုးဒီး အမိၢ်ဒီး ဒ်သိး အတၢ်တိစၢၤမၤစၢၤက့ၤအီၤန့ၣ်သုနီၤ. ဒီးမ့မ့ၢ်လၢဘၣ်တခီဒီး ဖဲလီၤဒုးဒီး အတၢ်န့ၣ်ဒုး အဝဲသ့ၣ်ဒီးတၢ်အဲၣ်တီခံဂၤန့ၣ်ဒုးဒီး ဒ်သိးသူၣ်ထီၣ်ဝဲဒၣ် ဒ်သိးတၢ်မၤလီၢ်တဖျၢၣ်န့ၣ်မ့ၢ်နီၤ, အဝဲသူၣ်ထီၣ်က့ၤဝဲဒၣ်လၢခံလီၤဒုး အတၢ်ဒိၣ်ထီၣ်လဲၤထီၣ်ထီၣ်က့ၤန့ၢ်အီၤဝံၤဝံၤတဘျီဃီလီၤဒီး မ့မ့ၢ်လၢ ဒ်သိးထးဒီး ဒ်သိးဘၣ်ခံဂၤန့ၣ်သုနီၤ, အဝဲတဲလီၤဝဲသးန့ၣ်တဘျီဒီး အံၤဒုးဒီး မုၢ်နံၤမုၢ်သီသ့ၣ်တဖၣ်န့ၣ်ဒုးဒီး အဝဲဒုး လဲၤတရံးပှၤတနံၣ်ဝံၤတနံၣ် တနံၣ်ဝံၤတနံၣ်လံမ့ၢ်နီၤ. အဃိန့ၣ်ခီဒုးဒီး ခါခါဒုးဒီး အနံၣ်အီၤဒီးယံာ်လံ, ဒီးတကးဒံးဘၣ်န့ၣ် တၢ်ဖံးတၢ်မၤလီၢ်လၢ ဒ်သိး နသူၣ်လီၤနသးလီၤ တကးဒံးဘၣ်န့ၣ် တၢ်ဖံးတၢ်မၤလီၢ်လၢနလိၣ်ဘၣ်က့ၤ နအဲၣ်ဒိးဆ့ၣ်နီၤက့ၤလၢနပၢ်လီၢ်တဖျၢၣ်န့ၣ်ဒုးဒီး နဆ့ၣ်နီၤဘၣ်က့ၤလံအဃိန့ၣ်ဒုးဒီး ခါဒုးဒီး တၢ်ခဲလၢာ်န့ၣ်ဒုး ဒ်သိးယမၤလၢပှဲၤနၤန့ၢ်လံမ့ၢ်နီၤ. ယမၤလၢပှဲၤနၤန့ၢ်လံအဃိန့ၣ်ဒုး ခါခါဒုးဒီး အိၣ်တ့ၢ်လီၢ်ခံကတၢၢ်တမံၤလၢနၤဒီးယၤဒုး ဒ်သိးပကဒိးတ့ဒိးဖျီက့ၤပသးလီၤမ့ၢ်နီၤ. ပှၤဖဲလီၤဒုးဒီး မ့မ့ၢ်လၢ တၢ်တဲဝဲဒၣ် ဘၣ်တခီဒုးဒီး အဝဲဒုးကနၣ်ဝဲဒီးမ့ၢ်ဒီးက့နီၤ. ဒီးတကးဒံးဘၣ်န့ၣ်ဒုးဒီး အဝဲဒုးတဘျီန့ၣ်ဒုး အဝဲအဲၣ်ဘၣ်ဝဲဒၣ်ထးပှၢ်တၢၢ်လီၤ. ဘၣ်မနုၤအဃိလဲၣ် တၢ်ခဲလၢာ်န့ၣ်ဒုး ထးန့ၣ်လူၤစၢၤဝဲအတၢ်ဂဲၤမျိမျိကလုာ်လုာ် ဒ်သိးကန့ၢ်ဘၣ်က့ၤဝဲဒၣ် အတၢ်မၤလီၢ်တဖျၢၣ်အဂီၢ်န့ၣ်သုနီၤ. ထးန့ၣ်ဒုးဂုာ်ကျဲးစၢးဝဲဒၣ်အမျိုးမျိုးကလုာ်လုာ်အဃိန့ၣ်ဒုး ဒီးဖဲလီၤဒုး မ့မ့ၢ်လၢ ဘၣ်တခီဒုးဒီး တဘျီဒုးအဝဲအၢၣ်လီၤဝဲဒၣ်ထးယလီၤနၤ. တုၤမ့ၢ်လၢအဝဲအၢၣ်လီၤဝဲဒၣ်ထးတဘျီဃီလီၤဒီး ဖဲလီၤဒုးဒီး အဝဲသ့ၣ်ခံဂၤန့ၣ် ဒိးတ့ဒိးဖျီက့ၤဝဲအသးန့ၣ်နီၤ. ဒိးတ့ဒိးဖျီက့ၤဝဲအသးလီၤဒုးဒီး ပှၤအါဒံအါဂၤဒ်သိးတၢ်မၤခိၣ်သ့ၣ်မနုၤနီၤ. ဒ်သိးလၢ ဒ်သိးပှၤတၢ်မၤလီၢ်ခိၣ် ဒ်သိးသၢထံၣ်ဖုပှၢ်ဂုၤဂၤန့ၣ်သု, ဒီးအဝဲဖီၣ်လိာ်သးစုတဖှဲးန့ၣ် ဒီးဖဲလၢပှၤဟဲဝဲဒၣ်တၢ်ဖျီမိၢ်ဒီး တကးဒံးဘၣ်န့ၣ်ဒီး အမိၢ်သနာ်က့တခီဒီး အမိၢ်ခံမိၢ်န့ၣ်မ့ၢ်နီၤ အဝဲဟဲဝဲဒၣ်န့ၣ်နီၤ ဟဲဝဲဒၣ်လၢတၢ်သူၣ်ဖှံသးဖှံန့ၣ်, ဒီးဖဲန့ၣ်တဘျီဒီး မ့မ့ၢ်လၢ သၢထံၣ်ဖုပှၢ်ဒီး အဝဲနၢ်ဟူဝဲတၢ်ကစီၣ်လၢဒ်သိးဖိခွါဖျီက့ၤသးလီၤ တၢ်ပိာ်မုၣ်တဂၤန့ၣ်လံမ့ၢ်နီၤ, ဒီးဖဲလီၤဒီး အဝဲဒီး တၢ်ပီၢ်ယၢ်ဒီးအိၣ်ထီၣ်လံတဘျီဒီး တၢ်ပီၢ်ယၢ်ဒီးအိၣ်အဃိန့ၣ်ဒီး အဝဲဒီးတတဲအါတဲကၢယဘၣ်, ဒီးအဝဲတူၢ်လိာ်ဝဲဒၣ်လၢတၢ်သူၣ်မံသးမုာ်လီၤဒီး တဘျီန့ၣ်ဒီး ဖဲလီၤဒီး မ့မ့ၢ်လၢထးတဘးတခီဒီး အဝဲခံဂၤန့ၣ်ဒီး ဒ်သိးဖျီဝဲသးန့ၣ်သုနီၤ, ဖျီဝဲသးတၢ်ဖျီတခါန့ၣ်ဒီး လဲၤဝဲသးဘျ့ဘျ့ဆၢဆၢလီၤဒီး ဖျီဝဲသးဝံၤတဘျီဃီလီၤဒီး ဖဲလီၤဒီး အဝဲသ့ၣ်န့ၣ်ဒီး အိၣ်ဃုာ်ဆိးဃုာ်ဖဲလီၤဒီးကတၢၢ်က့လီၤနီၤ. အဃိန့ၣ် တၢ်တဲဖိတဖျၢၣ်ဒီး ကတၢၢ်ဝဲဖဲယ့လီၤနီၤ. အဃိတၢ်တဲဖိတဖျၢၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးတၢ်တဲဖိတဖျၢၣ် တၢ်အဲၣ်စိတၢ်တဲဖိတဖျၢၣ်ဒီး လီၢ်ခံကတၢၢ်ဒီး မုာ်တမုာ်ဒီး အိၣ်ဝဲဒၣ်လၢပှၤဒိကနၣ်တၢ်စုပူၤလီၤနီၤ. အဃိဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့.